မ့ၢ်ဖဲလၢတြိဘၣ်ယၤဒ်အဘျီမးဘျီ. ကဘျံးစဲးန့ၣ် လၢပပုၢ်သရၣ်ထဲလဲၣ်ဒုး သုကထံၣ်ဘူးအီၤတနီၤလံ, တနီၤဒုးသုတသ့ၣ်ညါအီၤဒံးဘၣ်သ့ၣ်သ့ၣ်, ဒီးအဝဲစ့ၢ်ကီးန့ၣ် တနံၤညါန့ၣ် အဝဲကသးဝံၣ်န့ၢ်ပှၤတၢ်တယုၢ်, ဒီးပကဘါထုကဖၣ်န့ၢ်ပှၤတၢ်လၢခံ, ဒီးပသ့စ့ၢ်ကီးတၢ်ဆၢကတီၢ်လီၤ. အဝဲကတဲဖျါပှၤဘၣ်ဃးဒီးတၢ် ဖံးတၢ်မၤဒ်လဲၣ်ဒ်လဲၣ်ဒီး မံၤအတၢ်ဟူးတၢ်ဂဲၤတၢ်ဂဲၤဖိ, ဘၣ်တဲဆိဖုၣ်ကိာ်ဖိမးလီၤ. တနံၤညါအံၤန့ၣ် ပှၤလၢကလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါ, ပၢ်သရၣ်ဒိၣ်ဝံသးစူၤဟဲဒီးတၢ်မဲာ်ညါမးနီၤ, မ့ၢ်ဒၣ်ပပၢ်သရၣ်ဒိၣ်တၢ်အူလီၤ. မ့ၢ်အဝဲကတဲပၠးပှၤ တၢ်ဖံးတၢ်မၤတၢ်အိၣ်ဖှိၣ် ဟဲထံကီၢ်ဖဲလဲၣ်, ဒီးတၢ်ကစီၣ်တၢ်ခဲလၢာ်ပဟ့ၣ်လီၤက့ၤလၢအစုပူၤလီၤ. လံာ်စီဆှံလၢတၢ်ကစီၣ်အဂီၢ် အဝဲဟ့ၣ်ယၤဖဲန့ၣ်ကယဲၢ်တဖၣ်လီၤ. ကစၢ်ကဖးကဒါဝဲ, ဒီးထါအသီန့ၣ် ပကမၤက့ၤလၢတၢ်သးဝံၣ်ဖျါလၢခံကတၢၢ်လီၤ. ဒီးတၢ်ဆိၣ်ဂ့ၤပှၤမးနီၤ. Hello, နံၤလၢအဂ့ၤ, တၢ်ဘျုးဒိၣ်မးလီၤ. ယနီၢ်ကစၢ်ဒၣ်ယဲ, ယမံၤလၢ ပှၤကိးယၤလၢတၢ်အူ, စီၤတၢ်အူ, မ့မ့ၢ်ဒီး ကစၢ်ယွၤအဘျုးအဖှိၣ်လီၤ. ဘၣ်တၢ်ကိး, ဘၣ်တၢ်ပာ်ထီၣ်ထီအါထီၣ်လၢသရၣ်ဒိၣ်တၢ်အူ, ဘၣ်မနုၤလၢ ယလဲၤလၢတၢ်လီၢ်တဘျုးတီၤ မ့ၢ်တၢ်အူဘျီ ပှၤကိးဝဲတပိာ်ပူၣ်ဘၣ်ပျံၤဝဲဒၣ် တၢ်တၢ်အူတၢ်သမူန့ၣ်ပှၤပျံၤမ့ၢ်နီၤ. ယလဲၤလၢတၢ်လီၢ်တတီၤ ကိးယၤ ယမံၤလၢသရၣ်ဒိၣ်စီၤအူဒၣ်, ယတဲအီၤကမၣ်ယဒီး, လၢ 1987, 88, ဟဲလၢလံာ်စီဆှံကၠိ ဂီၤလံၤ လၢညါန့ၣ် လံာ်စီဆှံကၠိဂီၤလံၤ, မ့ၢ်တၢ်အူတရၢၣ်ဒီး ပှၤတပိာ်နၢ်ပၢၢ်ခီပညီဘၣ်, သရၣ်ဒီးကိးန့ၢ်ယမံၤလၢ စီၤအဲစဲး, တုၤမ့ၢ်လၢစီၤအဲစဲးဘျီန့ၣ် ဒ်န့ၣ်ညါ, မၤလဲၤမၤက့ၤ မၤလဲၤမၤက့ၤ ဖျိထီၣ်လံာ်စီဆှံကၠိက့ၤလၢဟံၣ်ဒီး တၢ်အူဒီးဒ်လီၢ်လီၢ်, တၢ်အူဒ်လီၢ်လီၢ်န့ၣ်ဒီး တဘျီ ကီၤလၤဝါတဂၤဟဲလၢပတၢ်အိၣ်ဖှိၣ်, ယဟီန့ၣ် ယတနၢ်ပၢၢ်ကီၤလၤဝါကျိာ်ဘၣ်, တနၢ်ပၢၢ်ကီၤလၤဝါကျိာ် ယကျိာ်တကျိာ်လီၤ ကညီကျိာ်လီၤ, လၢကၠီၣ်တဲၣ်ကျိာ်ဒီးနၢ်ပၢၢ်က့ၤ အီၣ်မ့ၤအီထံ, မ့မ့ၢ်ယစံးဒုးတဲအီၤတၢ်ဘါထုကဖၣ်လၢ ကၠီၣ်တဲၣ်ကျိာ်န့ၣ် ယဂဲၤခုတမုာ်, အတတံာ်သးယၤဘၣ်, တံာ်သးယၤကညီကျိာ်ဒီးယမၤကညီကျိာ်လီၤ, အဲကယၤတမံၤတၢ်အူန့ၣ်အခီပညီကလဲၣ် ယတနၢ်ပၢၢ်ခီပညီယံၤ, ဝဲကးလၢကီၤလၤဝါဒီး ယတဲအီၤတၢ်စိတၢ်ကမီၤ, စးထီၣ်ဖဲန့ၣ်ဘျီန့ၣ်ဒီး အဲကနၣ်က့ၤမံၤတၢ်အူတခါအံၤမုာ်, ဘၣ်မနုၤအမုာ်လဲၣ်န့ၣ်, ယနီၣ်ဘၣ်က့ၤတဘျီလၢ ယမိၢ်အိၣ်ဖျဲၣ်ထီၣ်ယၤမး, ယမိၢ်အိၣ်ဖျဲၣ်ထီၣ်ယၤ ယမိၢ်တဲဝဲဒၣ်တၢ်ကစၢ်အိၣ်ဖျဲၣ်ပတသ့ၣ်ညါဘၣ်နီၤ, ယမိၢ်ဟးတဲဝဲဒၣ်, ယၤန့ၣ် ယအိၣ်ဖျဲၣ်ထီၣ်ဝံၤတၢ်နီၤတဲဒၣ်, ထွံၣ်နီၤ, စးထီၣ်ညါပသဝီန့ၣ် သဝီဖးဒိၣ်တဖျၢၣ်အီၤ, သဝီဖးဒိၣ်တဖျၢၣ် သဝီခိၣ်သဝီန့ၣ် ကအိၣ်ခဲအံၤန့ၣ် ပသဝီန့ၣ် ကအိၣ်လၢ 400 ဖျၢၣ်တုၤလၢ 500 ညါ သဝီဖးဒိၣ်တဖျၢၣ်, ဘျီန့ၣ်ဒီးသဝီတဖျၢၣ်န့ၣ် စးထီၣ်ညီလၢသဝီခိၣ်တုၤလၢသဝီခံန့ၣ် ထွံၣ်န့ၣ်အူယူၤလၢဒၣ်, ထွံၣ်အူယူၤ ဒီးထွံၣ်အူယူၤဝံၤဘျီန့ၣ်ဒီး ထွံၣ်န့ၣ် တမ့ၢ်အူယူၤထဲထွံၣ်ပှၢ်ပူၤဘၣ်, တမ့ၢ်ထွံၣ်လၢသဝီပူၤဘၣ် ထွံၣ်လၢပှၢ်ပူၤဘၣ် ကွဲးဒၣ်ထွံၣ်ဟီၣ်ခိၣ်ဧါ, အူယူၤယဲၢ်, လၢတၢ်န့ၣ်အဃိန့ၣ် ယဖါတံၢ်တဂၤ ကိးယမံၤလၢထွံၣ်အူယူၤ, တုၤလၢအသံတစုလီၤ. တုၤလၢအသံတစုခီန့ၣ် ဘၣ်မနုၤလၢယတဲယကနၣ်မုာ်လဲၣ်န့ၣ်, ယသ့ၣ်နီၣ်ထီၣ်က့ၤ ဖဲမၤလိလံာ်စီဆှံကၠိ ပဖးလံာ်စီဆှံနီၣ်ဘၣ်က့ၤအီၤ တၢ်လၢယၤအံၤန့ၣ် ကစၢ်ယွၤဃုထၢထီၣ်ယၤ လၢ ယကမ့ၢ်ပှၤမၤကစၢ်ယွၤအတၢ်မၤ, စးထီၣ်လၢယမိၢ်ဟၢဖၢပူၤလံလံ, နီၢ်ကစၢ်ဒၣ်ဝဲပတသ့ၣ်ညါလီၤသးဘၣ်. ဖဲမၤလိလံာ်စီဆှံကၠိဆၢကတီၢ်န့ၣ် ပတဲလၢပဘျၢထံဝံၤတနံၤ, ဒီးပဟဲမၤလိလံာ်စီဆှံကၠိလီၤ တနၢ်ပၢၢ်တၢ်နီတမံၤဘၣ်. ပှၤသးဝံၣ်ခွါယၢၤ စခရ့နိၣ်အဲလဲၣ် တအိၣ်တနၢ်ပၢၢ်နီတမံၤဘၣ် သးဝံၣ်တဘၣ်ဘၣ် လၢပှၤကျါန့ၣ်, သးဝံၣ်တဘၣ်ဘၣ်အဃိန့ၣ်ဒီး ပတဲလၢ ပဒူပတဝီနာ်က့ဒီး ပှၤစူၢ်က့ၤနာ်က့ၤကစၢ်ယွၤစှၤစှၤလီၤ. ဘၣ်ဆၣ်ဒီးတုၤမ့ၢ်လၢ စံးဘျုးကစၢ်ယွၤ တုၤမ့ၢ်လၢဖျိထီၣ်လံာ်စီဆှံကၠိဝံၤက့ၤမၤယွၤတၢ်မၤဆၢကတီၢ်ခဲအံၤန့ၣ် ပတၢ်အိၣ်ဖှိၣ် ပကတဲလဲၣ် အခီၣ်ထံးန့ၣ် ဖဲပဟီၣ်ကဝီၤဝဲန့ၣ် ပတၢ်အိၣ်ဖှိၣ်ထဲတဖုလီၤ. တၢ်အိၣ်ဖှိၣ်လၢကဲပှၤစူၢ်က့ၤနာ်က့ၤကစၢ်ယွၤအိၣ်လၢအဂၤ 30, 40 လီၤ. မ့မ့ၢ်ခဲအံၤန့ၣ် ဖဲပဟီၣ်ကဝီၤဝဲန့ၣ် တၢ်အိၣ်ဖှိၣ်ကဲထီၣ်အိၣ်ဝဲဒၣ်ဃုဖုနွံဖု, ဝံၤလီၤန့ၣ်ဒီး ပတၢ်သးခုကစီၣ်အတၢ်မၤလီၢ်န့ၣ် အိၣ်ဝဲဒၣ် ဒီးအဒ့ခဲလၢာ်န့ၣ် 42 တီၤ, 42 တီၤ, အခီပညီန့ၣ် တမ့ၢ်လၢ ယနီၢ်ကစၢ်ဒၣ်ယဲယတၢ်ဂ့ၤဘၣ်, အန့ၣ်ကစၢ်ယွၤသူဘၣ်မး, ဒီးပကဲထီၣ်ကစၢ်ယွၤစုကဝဲၤတခါ ဖဲဖျိထီၣ် 1991 န့ၣ် က့ၤနုာ်လီၤတၢ်အိၣ်ဖှိၣ်တထံၣ်ဃီန့ၣ် တၢ်အိၣ်ဖှိၣ်လီၤဖးသၢဖု, အန့ၣ်က့ၤတဂၤလီၤ က့ၤမၤမနုၤလၢညါဘၣ် လီၤဖးသၢဖု, တၢဖုန့ၣ်အိၣ်လၢယအိၣ်, တၢဖုန့ၣ် အိၣ်လၢအဝဲတဖုအိၣ် ခံဖုဖုန့ၣ် တအိၣ်လၢပအိၣ်နီတဂၤဘၣ်. ဒီးပစံးဘျုးကစၢ်ယွၤမၤလဲၤမၤက့ၤမၤလဲၤမၤက့ၤဒီး မ့ၢ်န့ၣ် ကစၢ်ယွၤအဘျုးအဖှိၣ်ဒီး မ့ၢ်န့ၣ် ကဲက့ၤတဖုဃီလီၤ. အခီၣ်ထံးန့ၣ် ယကဲပှၤသ့ခဲလၢာ်, သ့တုၤဒၣ်လဲာ်ဒ့ကံၤထါပျံၤတဘိန့ၣ်သ့လီၤ. အသီၣ်ခူခူန့ၣ်ဘၣ်လီၤ. အလိၤတလိၤတသ့ၣ်ညါဘၣ်. မ့မ့ၢ်ခဲအံၤန့ၣ် ယတသ့လၢၤနီတမံၤဘၣ်. ပဖိပလံၤလၢဒ့က့ၤသ့ခဲလၢာ်, ယၤန့ၣ်ခဲအံၤန့ၣ်လၢတၢ်အိၣ်ဖှိၣ်ပူၤန့ၣ် တမ့ၢ်လၢတၢ်နီတမံၤဘၣ်. ခီပညီန့ၣ် တမ့ၢ်လၢတၢ်နီတမံၤဘၣ် လၢညါန့ၣ် တၢ်အိၣ်ဖှိၣ်သရၣ် မ့ၢ်ပှၤဒုးအိၣ်ထီၣ်ဘီတၢဘီဒဲး မ့ၢ်ဘီဒၢးပာ် ဘီဒၢးမနုၤလၢညါဘၣ် မၤခဲလၢာ်. မ့မ့ၢ်ခဲအံၤခီန့ၣ် မၤခဲလၢာ် တမ့ၢ်လၢတၢ်နီတမံၤဘၣ်, တမ့ၢ်လၢတၢ်အိၣ်ဖှိၣ်သရၣ်ဘၣ်. ဘၣ်ဆၣ်ဒီးလၢပှၤကျါန့ၣ် တၢ်အိၣ်ဖှိၣ်ဖးယၤဒ်အမ့ၢ် တၢ်အိၣ်ဖှိၣ်သရၣ် ပကွဲးဒၣ်တၢ်အိၣ်ဖှိၣ်သရၣ်သးပှၢ်တဂၤ, ဒီးတၢ်အိၣ်ဖှိၣ်ပှၤဟ့ၣ်ကူၣ်ဟ့ၣ်ဖးတၢ်တဂၤ, တၢ်သးခုကစီၣ်တၢ်မၤလီၢ်အသီ 40 န့ၣ် ဘၣ်လၢညီကိးတီၤဒဲး, ဘၣ်ဒီးတနွံဒီးတနွံ တလါဒီးတလါန့ၣ် တဒုးထီၣ်ဘးဘၣ်ယွၤလၢပကစၢ်တၢ်အိၣ်ဖှိၣ်ပူၤလၢၤဘၣ်, ဟးလီၤတၢ်ဝဲန့ၣ်, လၢယစံးဘျုးကစၢ်ယွၤလၢနံၣ် 2024 ယသရၣ်မုၣ်ဘါထုကဖၣ်ဝဲဒၣ် ယတကိးလၢဖးဖီမုၢ် ပတကိးလၢသရၣ်ဒိၣ်ဒ့ဝံးထူအိၣ်လၢလီၤ, ယကိးမံၤဆၣ်ဒီးခိၣ်တၢ်, အဝဲကိးယၤ, ကိးယၤဒီး အကိးအထံၣ်ဝဲဒီး ယသရၣ်မုၣ် ထံၣ်ဝဲဒၣ်ဒီး ယသရၣ်မုၣ်အီၤန့ၣ်ဒီး ယသရၣ်မုၣ်တိၢ်တန့ၢ်, အဝဲဒၣ် တုၤမ့ၢ်နီၢ်ယဂဲၤတၢ်ဒီး ယကွၢ်လီၤအီၤအဝဲမး အဝဲတဲယၤသရၣ် ပဒီပုၢ်ဝဲၢ်သရၣ်သမါကစၢ်ယွၤအခ့အပှၤတဘျုးလၢဂၤဟဲ လၢယိၤကီၢ်ဒီးဟဲယနဲဒၣ်ဟဲဒီး, ယတဲအီၤတညီဘၣ်ဧဲ ယတဲအီၤ, ပှၤဆှၢထီၣ်လံာ်ဆှၢထီၣ်လၢတညီဘၣ်, အဝဲတဲအတရၣ်ဒ်န့ၣ်တဂ့ၤတဲဒၣ်, ဒိလီၤန့ၢ်ယၤလၢန passport ဒီး ဘၣ်ယ passport ဒီး ယလီၤမံခိၣ်ဒီး ယဒိလီၤန့ၢ်အီၤခဲကဲဘျီန့ၣ်ဒီး ဖဲပဒိလီၤခါန့ၣ် ပဆှၢတၢ်ဂ့ၢ်ခါန့ၣ် ယသရၣ်မုၣ်ဘါထုကဖၣ်ဝဲ, တဲဝဲဒၣ်ကစၢ်ယွၤဧၢ တဲဒၣ်, အဝဲအုၣ်သး ဖဲတခါတတဲဘၣ်ယၤဘၣ်, အုၣ်သးဖဲ ယကဟဲလၢနံၣ် 2024 န့ၣ် အဝဲအုၣ်သးလၢ ပတၢ်အိၣ်ဖှိၣ်ဖိပကွဲးဘၣ်ယွၤဒီး ပဟဲဘၣ်ယွၤကအိၣ်လၢအဂၤ 100, 100 ဘျဲၣ်မး လၢပဟံၣ်ပူၤ ဟံၣ်ခိၣ်ဟံၣ်ဃၢၤလၢပဟံၣ်ပူၤန့ၣ် အတကျီဘၣ် အိၣ်လၢတၢ်ကပိာ်ကပၤလီၤ. အဃိန့ၣ်ဒီး ပကတဲလၢအဝဲဘါထုကဖၣ် ကစၢ်ယွၤတဲဒၣ် မ့ၢ်န့ၣ် ခီပညီအဲၣ်ဒိးတဲမၤကဲတဝၤန့ၣ် ကလိၣ်ကသံမးလဲၣ်ဒၣ်, ဟဲဘၣ်ကွၢ်အမဲရကၤဘျီလဲၣ်ဒၣ်, ဒီးယကနၣ်ထွဲက့ၤခံတၢ်တခါအံၤ, ကနၣ်ထွဲက့ၤခံတၢ်တခါအံၤ, ကဘၣ်လဲၤတုၤလၢအမဲရကၤကွၢ်လၢနၢ်ပၢၢ်, ဒီးကစၢ်ယွၤအဘျုးလီၤ. ကစၢ်ယွၤအဘျုး နံၣ် 2024 ဟဲတုၤ, လၢ 25 ဒီး ယဟဲတုၤဘျီဒီး အိၣ်လီၤစီၤဒၢဖိတၢ်ဝဲန့ၣ် အိၣ်လီၤ Minnesota မနုၤလီၤ, ဒီးမ့ၢ်မၤဒီးသးဒ်လဲၣ် ဒီးဘၣ်ဒီးယအီၣ်ပံအီၣ်ပီငီၤငံၢ်ငီၤငါဘၣ်, ဘၣ်ယအီၣ်မ့ၤအီၣ်တဝံၣ်, အီၣ်ဒ်လဲၣ်ညါတနၢ်ပၢၢ်လၢ နန့ၣ်မၤလဲၤမၤက့ၤက့ၤ, က့ၤဝံၤဘျီဒီးတယၤအံၤ တၢ်အံၤ ဘၣ်ယၤပဒီပုၢ်ဝဲၢ်ပတံၤပတကိး အိၣ်မးတၢ်လီၢ်တဘျုးတီၤလၢအကျါန့ၣ် ယဒိၣ်ဖဲတဂၤ, ယဒိၣ်ဖဲတဂၤန့ၣ် အဝဲဒၣ် အကၠီဒီးယပုၢ်န့ၣ် န့ၢ်ဘၣ်လိာ်သးမး ပကတဲနီၢ်ဒီမါဝၤမး, တဲဒၣ် မ့ၢ်ဟဲဒီးဟဲကါတၢ်တုၤလၢတဘျီမး ယပာ်လီၤသးဟဲတုၤယဲဒီး အါဒီးပှၤအိၣ်မၢအိၣ်ဒ်လဲၣ်လီၤတသ့ၣ်ညါ, ဒီးဘါထုကဖၣ်ဒီး ကစၢ်ယွၤဧၢ နမ့ၢ်ဟ့ၣ်ဝဲယၤခွဲးယာ်ဒီးတနံၣ်မး တဘျီဒီးမး, ဒီးစံးဘျုးယွၤလီၤ, နံၣ် 2025 ဒီးဟဲဒီး ဘါထုကဖၣ်လီၤ ကစၢ်ယွၤဃုထံၣ်န့ၢ်ယၤပှၤ, ယလဲၤတသ့လဲၤဘၣ် သ့ၣ်ညါဘၣ်အိၣ်လၢလဲၣ်လီၤထံထါထံခံ အယံာ်အယီၢ်သ့ၣ်ညါဘၣ်ဒီး ပစံးဘျုးကစၢ်ယွၤလၢဟဲတုၤဒီး ပထံၣ်လိာ်သးဒီး ကိးညါလၢအဝဲကိးညါလၢပၢ်, တၢ်နီၢ်ကီၢ်န့ၣ် အဝဲနီၢ်ဒိၣ်အီၤဒီးကြၢးမ့ၢ်လၢပၢ်ဝဲနီၤ, ယဲဒီးနီၢ်ဆံၣ်တဲာ်န့ၣ်, ဒီးပကတဲလၢဖိဒိၣ်သ့ၣ်ယဲ ဒီးလၢပၢ်တဂၤသ့ၣ်ယဲ လၢပဖိတဂၤသ့ၣ်ယဲ, အဝဲဒၣ်က့ၤလၢ ဘုယူန့ၣ် ကဖျီသးဒီး ကစၢ်တယၤတဘၣ်နီတမံၤဒီး ထံၣ်ထီၣ်ယၤဒီးညီညီဒီး ဘၣ်လိာ်သးက့လဲၣ်ဒီး လဲၤဖျီတတတၢ်အိၣ်လီၤန့ၣ် ဟဲတုၤဒီးထံၣ်လိာ်သးဘျီ အဝဲ မ့ၢ်ဒ်န့ၣ်အဝဲဘၣ်ယလဲၤဖျိနီတပူၤဘၣ်, အဝဲန့ၣ်ဒီးပစံးဘျုးကစၢ်ယွၤ, တၢ်သံကွၢ်မ့ၢ်ခဲအံၤန့ၣ် ယၤန့ၣ် မ့ၢ်တဲလၢတၢ်အိၣ်ဖှိၣ်ပူၤမူဒါမး အိၣ်လီၤဒ်န့ၣ်လီၤ. မ့မ့ၢ်လၢ ကဝီၤခိၣ်ကဝီၤနၢ် ကီၢ်ခိၣ်ကီၢ်နၢ်အကျါန့ၣ် ယတပာ်နီတမံၤဘၣ်. ပာ်လီၤကမံးတၢ်ကမံးတံာ်လၢပှၤဟ့ၣ်ကူၣ်ဟ့ၣ်ဖးတၢ်လၢန့ၣ်တစဲးလၢတစဲးလီၤ. ဘၣ်မနုၤလဲၣ်န့ၣ် ဖျိထီၣ်လံာ်ဆၢကၠိဝံၤ တၢ်လၢက့ၤတုၤန့ၣ် ပံၣ်လီၤပျဲၢ်န့ၣ် မၤတၢ်လီၤ. မၤလၢကစၢၢ်ခိၣ်ကလိကျါလီၤ. တဲလၢခူလၢဝ့ၢ်လၢ တၢ်ဒိၣ်တၢ်ထီဃီဒီးတဖီန့ၣ်မၤဘၣ်. ဘၣ်မနုၤပတတီတထီၣ်ဘၣ်လီၤ. ပတီထီၣ်ဘၣ်န့ၣ် အါတက့ၢ်ပဝဲဃီန့ၣ် မ့ၢ်တဲညီတၢ်ကတိၤလၢ ပတဲပူၤဖျဲးပသး မ့ၢ်ခီန့ၣ် ပကၢၣ်ဒီးတၢ်နီၢ်ဃီန့ၣ် ပတဲပူၤဖျဲးသး ပအိၣ်ဖျဲၣ်ထီၣ်လၢကၠိမဲာ်ညါ, ကၠိဖးညါန့ၣ် ကၠိလၢအိၣ်ဖျဲၣ်လၢဘျီက့ၤ ခီပညီန့ၣ် ဖဲပအိၣ်ကဲအိၣ်လၢဘျီကၠိတအိၣ်ဝဲ, ပတမၤလိဘၣ်ဒၣ် အဃိန့ၣ် ပတဲညီလၢတၢ်ကတိၤလၢဖုၣ်ဖုၣ်ဖိန့ၣ် အိၣ်ဖျဲၣ်ထီၣ်လၢကၠိမဲာ်ညါ, ဒီးကၠိဝဲအိၣ်ဖျဲၣ်အဘျီခံအဃိန့ၣ်ဒီး ပတမၤလိဘၣ်တၢ်အါအါဘၣ်. ဒီးစံးဘျုးကစၢ်ယွၤလီၤ. တုၤမ့ၢ်လၢပဟဲမၤလိဘၣ်တၢ်လၢ ပကတဲလၢ ပကိးလၢ KKBC လံာ်စီဆှံကၠိဆၢကတီၢ်ဝဲန့ၣ်ဒီး ပက့ၤတုၤဒီး ပန့ၣ်မၤလိဘၣ် ပသးအိၣ်မး ပကမၤလိက့ၤတၢ်တကဲးတကဲးကဲးန့ၣ် တဘိးချုးပှၤခံလၢၤဘၣ်. တချုးပှၤခံလၢၤဘၣ် ကီၤလၤတၢ်ကီၤလၤဘၣ်တန့ၢ်လၢၤဘၣ်. တၢ်တဲကျိာ်ဒီးန့ၢ်လီၤတကဲးတမံၤ. အဝဲန့ၣ်ဒီး ပစံးဘျုးကစၢ်ယွၤဒုးကပီၤထီၣ်ပဘဲၣ်ဒီးဒုးထံၣ်က့ၤပှၤကျဲ ဒီးပဂုာ်ကျဲးစၢးက့ၤ လီၤန့ၣ်ဒီး ဟဲမၤလိတၢ်လၢ ပကတဲလၢကီၢ်သူလ့ၤလံာ်စီဆှံကၠိ ဟဲမၤလိ လဲၤမၤလိက့ၤမၤလိ လဲၤမၤလိက့ၤ တုၤမၤလိဖျိထီၣ်ဘျီန့ၣ် န့ၢ်ဘၣ်မုာ်လဲၤမၤခံဘ့ၣ်, န့ၢ်ဘၣ်လဲၤမၤတၢဘ့ၣ်န့ၣ်လၢကၠိသရၣ်, ကၠိသရၣ်ဟ့ၣ်လဲၤမၤမူမူနီၢ်နီၢ်နီၤ တဘၣ်ဆိကမိၣ်လၢပှၤတဂၤတဘျီဂ့ၤနီၤ, ဟ့ၣ်လဲၤမၤမူမူနီၢ်နီၢ်လီၤ. ပသရၣ်ဒိၣ် Doctor Simon ဟ့ၣ်လီၤမူနီၤ, န့ၢ်ဘၣ်မုာ်လဲၤမၤခံဘ့ၣ်တဘ့ၣ်န့ၣ် ပကတဲလဲၣ် သရၣ်ဒိၣ်လဲၤမၤလၢဖျီသး က့ၤတုၤဒီးပှၤ ပကတဲလၢဆၢကတီၢ်ဝဲန့ၣ် ပှၤကီၢ်သူလ့ၤ မုၣ်ဖိတဂၤ, ဘၣ်ဒီးအခီၣ်ထံးန့ၣ်မ့ၢ်ယၤလီၤဂၤ မၤလိလံာ်စီဆှံကၠိက့ၤတုၤလီၤနီၤ, န့ၢ်ဘၣ်သရၣ်ဒိၣ် Doctor Simon အလဲၤမၤတဘ့ၣ်လၢက့ ခံဘ့ၣ်, အဃိန့ၣ်ဒီး ပတဲဆိကမိၣ်အခီၣ်ထံးဝဲန့ၣ် တုၤမ့ၢ်က့ၤတုၤလီၤဒီး ပမၤသကိးကစၢ်ယွၤ ခီပညီန့ၣ် ပမ့ၢ်ကယၤနၤန့ၣ် နအိၣ်လၢလဲၣ်တဲယအိၣ် ပတဲလၢယအိၣ်လၢသုးက့နွံအီၤဘၣ်, ပမ့ၢ်တဲလၢယအိၣ်လၢဘဲကျိၤအီၤဘၣ်, မ့ၢ်တဲလၢ အိၣ်လၢအူကွဲၤကစၢၢ်ခိၣ်ဘၣ် မူခိၣ် တၢ်ဃုစံးဘျုးကစၢ်ယွၤလီၤ. ယဟဲထံၣ်ဘၣ်ပဒီပုၢ်ဝဲၢ်ဖဲတဂၤ တဲဒၣ်သးလဲၤဘၣ်တုၤဖဲန့ၣ်ဖဲန့ၣ်န့ၣ် အၢမ့ၢ် အလဲၤဘၣ်ဖဲတဲဖဲန့ၣ်ဘၣ်ခဲလၢာ်မ့ၢ် ဒီးစံးဘျုးကစၢ်ယွၤဟဲတုၤသးသ့ၣ်ညါကစၢ်ယွၤကလဲၤလၢ တၢ်လီၢ်တတီၤ ပဒီပုၢ်ဝဲၢ်လၢ ပကတဲဒီပုၢ်ဝဲၢ်လၢဘဲကျိၤတပၤကဲလဲၤအိၣ်လၢယတဝီန့ၣ် န့ၢ် 3 နံၣ် အကဲပှၤဘါယွၤအီၤ သူၣ်ဝံသးဆၢတၢ်သ့ ခဲအံၤန့ၣ် ဟဲတုၤလၢမ့ၢ်န့ၣ် တၢ်လီၢ်ဝဲန့ၣ် မ့ၢ်ကဲတၢ်အိၣ်ဖှိၣ်သးပှၢ်တဂၤရူလံာ်စီဆှံ အုၣ်သးလၢလံာ်စီဆှံ မုၢ်နၤလဲၤအိၣ်ဝဲလၢန့ၣ် 3 နံၣ်န့ၣ် အသ့ၣ်ညါယၤ နၢ်ဟူယမံၤထံၣ်ယၤ တတုၤတိၢ်ဘၣ်ယၤနီတဘျီဘၣ်. တတုၤတိၢ်ဘၣ်ယၤနီတဘျီ အဝဲလဲၤဝဲဒၣ်လၢပှၤအီသံးပှၤအီပံၤအကျါ တုၤမ့ၢ်လဲၤန့ၢ်ဝဲယတဲခဲအံၤန့ၣ် အဟ့ၣ်လီၤယၤနၣ်ရံၣ် တၢ်နီၢ်ယၤန့ၣ် ယပာ်နၣ်ရံၣ်တပီၤပူၤဒီးတပီၤပယၤဘၣ်မ့ၢ် ယကဲပှၤယိယိဖိတဂၤဟးပာ်နၣ်ရံၣ်အီၤ ယမ့ၢ်မၤဒီးန့ၢ်ထဲန့ၣ် ဘၣ်ဒီးယဟးဘျးလၢယဟီၣ်ဃီ ယမၤတသ့ အဃိန့ၣ်ဒီး ယပာ်တဘၣ်ဘၣ် ယဟးလီၤယိယိဖိတဂၤ ဒ်ပှၤယိယိဖိ ခီပညီလၢခီပညီတုၤလၢခဲလီၤ ပပာ်ဘၣ်န့ၣ် ယကွၢ်က့ၤ လၢယပာ်တဘၣ် ယစၢတဘၣ်ဘၣ် ယပာ်တဘၣ်ဘၣ် ယလဲၤဟးဘၣ်လၢခိရ့ကျီဘျီ ပှၤဟ့ၣ်လီၤယၤ န့ၢ်ထဲန့ၣ် ပှဲၤယဲၢ် ယက့ၤတုၤယမၤတဘၣ်န့ၣ် ယစၢမၤလၢထိးဘၣ် အဃိန့ၣ် ပမၤတဘၣ် ဂၤက့ၤ တက့ၤ ပက့ၤဘၣ်စၢမၤလၢထိးဘျီန့ၣ် မ့ၢ်မးန့ၣ် အဃိန့ၣ်ဒီး တၢ်န့ၣ်ပတဲလၢ ပတၢ်အိၣ်မူ ပတၢ်လဲၤခီဖျိမး ပတၢ်အိၣ်မူ ပတၢ်လဲၤခီဖျိ တၢ်သံကွၢ်မ့ၢ်အိၣ်ထီၣ် ဘၣ်မနုၤလၢ ပကတဲလၢ တဘျီမးန့ၣ် ယလဲၤလၢကစၢၢ်ခိၣ်တဂၤ ယလဲၤလၢကစၢၢ်ခိၣ်တတီၤဒီး ပှၤကယၤ တနံၤညါအံၤန့ၣ် သရၣ်ဒိၣ်တၢ်အူကဟဲဟ့ၣ်တၢ်ဘျၢ ဟဲဘျၢထံမး ဟ့ၣ်ပှၤဘျၢထံမး ယိၣ်ယမ့ၢ်တဲထီၣ်ပဒီပုၢ်ဝဲၢ်တဂၤန့ၣ် လဲၤဘၣ်ကျဲကထံၣ်ဘၣ်ဝဲလီၤ လၢပျီပျုကွဲးပျီပျုလ့ခိၣ်တတီၤ သရၣ်ဒိၣ်တၢ်အူကဟဲဟ့ၣ်တၢ်ဘျၢထံဒီးကဟဲဖျီတၢ်လီၤ. မ့ၢ်လီၤတဲဒၣ်ပှၤတဂၤန့ၣ် လၢတၢ်တ့တၢ်ဖျီ ပှၤတဂၤန့ၣ် ပဒီပုၢ်ဝဲၢ်ခရံာ်ဖိလံၤဘျၢဘီကဖျီသး ဒီးကလိၣ်ကဖျီသးန့ၣ်ဖျီသးဒီး ပဒီပုၢ်ဝဲၢ်လၢတစူၢ်က့ၤနာ်က့ၤကစၢ်ယွၤဘၣ်တဂၤဒီး ကဒိးစူၤဒိးဘျၢက့ၤထံ ကစူၢ်က့ၤနာ်က့ၤကစၢ်ယွၤဒိးစူၤဒိးဘျၢထံ ပဟ့ၣ်အီၤတၢ်သိၣ်လိဝံၤလီၤန့ၣ် ကလဲၤဟ့ၣ်တၢ်ဒိးဘျၢထံန့ၣ် ပှၤဃ့ဝဲဒၣ်လၢလဲၤဘျၢထံလၢသဝီ တထံၣ်ဘၣ်ပှၤဘျၢထံနီတခီဘၣ် ဘျီန့ၣ် ဃ့ဝဲဒၣ်လၢကလဲၤဖျီလၢသဝီလီၤ. ဒီးယလဲၤလီၤ အဝဲတဲဒၣ် ဘၣ်တၢ်ကတဲာ်ကတီၤတၢ်အီၣ်တၢ်အီ ပှၤဒိးသံထိး အဒိးသံမနုၤလီၤ ကတဲာ်ကတီၤတၢ်အီၣ်တၢ်အီ တဲဒၣ်ပှၤတဂၤ အတၢ်တဲပှၤတဲသရၣ်ဒိၣ်တၢ်အူကဟဲလီၤ အဝဲအိၣ်ဖဲန့ၣ်လီၤ စးထီၣ်လၢမုၢ်ဂီၤခီတုၤလၢမုၢ်ထူၣ်န့ၣ် အိၣ်ဖဲန့ၣ်လီၤ. အိၣ်ဖဲန့ၣ် ထီၣ်ဟံၣ်ပူၤတတီၤတီၤလီၤ မၤစၢၤပှၤတၢ်တတီၤတီၤ ဖဲမၤစၢၤသ့န့ၣ် အိၣ် တုၤမ့ၢ်လၢယဲအိၣ်ဒီးယလဲၤမီထီၣ်ကါ ယမီထီၣ်ကါ ပှၤတဲ သရၣ်ဒိၣ်ဟဲလံဒၣ် သရၣ်ဒိၣ်တၢ်အူလၢအဝဲဟဲစံၣ်လီၤညီလၢယကပၤန့ၣ် ဟဲလီၤတုၤလၢယကပၤတၢ်ဒီး ယကိးထီၣ်ကျဲလၢယစံၣ်ထီၣ်တၢ်ဝဲကိးကိးညီ ဂ့ၤ ပှၤဒ်သိးလၢပှၤလဲၣ်ဒၣ် ညါဝဲဆိကမိၣ်ဝဲဒ်လဲၣ် ယတနၢ်ပၢၢ် ပဆိကမိၣ်ဝဲဖးဒိၣ်ဖးထီလီၤပှၤလီၤပြၢၤညါဘၣ် လဲၤပၢထီၣ်ပှၤဆံးဘ့ၣ်န့ၣ်အိၣ်တဂၤ အဝဲတဲဒၣ်ဒ်န့ၣ်လီၤဒီး ယကွၢ်ဂီၤဖဲလဲၣ် ပတဲတသ့လၢၤဒီး ပတဲန့ၣ်လီၤ ပကတဲဖဲန့ၣ် တၢ်ပဒ်သိးန့ၣ် အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် တၢ်လၢယအဲၣ်ဒိးတဲန့ၣ် ဘၣ်မနုၤလၢယဘၣ်ဟဲလၢ ယဘၣ်သးဟဲလၢကီၢ်အမဲရကၤန့ၣ် ဘၣ်သးဟဲလၢကီၢ်အမဲရကၤတဘျီလၢနံၣ် 1887, 88, ယတၢ်နၢ်ပၢၢ်မ့ၢ်တကမၣ်ဘၣ်ဒံး ဖဲန့ၣ်ဘျီ ပလီၤလိာ်ကွဲလၢတၢ်ပျီပူၤဖဲန့ၣ် လံာ်စီဆှံကၠိအိၣ်လၢဂီၤလံ. ပပုၢ် သရၣ်ဒိၣ်ကဲရံလဲ အဝဲကဲကၠိခိၣ်ဖဲန့ၣ်, ယဲခီန့ၣ် ယတဘီသ့ၣ်ညါဘၣ် သရၣ်ဒိၣ်မ့ၢ်မၤသးဒ်လဲၣ်, ဘၣ်ဆၣ်မ့ၢ်ယတဲဆီတဘူၣ်ဘၣ်, အဝဲတဲဝဲဒၣ် အဝဲကွၢ်ဃီၤပဝဲကီၢ်ကၠီၣ်တဲၣ်, ပဝဲအိၣ်လၢကီၢ်ကၠီၣ်တဲၣ်လၢကစၢၢ်ခိၣ်လိကျါတနီၤ ပဟဲလီၤမၤလိတၢ်မး, အဝဲကွၢ်ဃီၤဝဲတဲဒၣ်, အၢဝဲတဲဒၣ်, မုၢ်ကိၢ်ဝဲဒၣ်တနံၤဝဲဒၣ်, မုၢ်ကိၢ်ဝဲဒၣ်တနံၤ KKBC လံာ်စီဆှံကၠိဖိကရၤလီၤသးလၢဟီၣ်ခိၣ်ဒီဘ့ၣ်ညါ, ကရၤလီၤသးလၢဟီၣ်ခိၣ်ဒီဘ့ၣ်ညါ, ယဲယဆိကမိၣ်, အၢဝဲ နကရၤလီၤသးလၢဟီၣ်ခိၣ်ဒီဘ့ၣ်သ့လၢကျဲဒ်လဲၣ်, လၢယသးပူၤယထီဒါမး, နကရၤလီၤသးလၢဟီၣ်ခိၣ်ဒီဘ့ၣ်သ့လၢကျဲဒ်လဲၣ်, နအိၣ်ဖဲဂီၤလ့ၤန့ၣ် ထဲန့ၣ်ဖဲဖိဖျါန့ၣ် ဖိဖျါန့ၣ်, တၢ်ကီအိၣ်လံ, ဘၣ်မနုၤဒ်မးပတဲဒိၣ်ဘၣ်ယၤ, တၢ်ကီအိၣ်လံ တခါ, ဒီးခံခါတခါန့ၣ်, နကလဲၤလၢဟီၣ်ခိၣ်ဒီဘ့ၣ်ညါန့ၣ် နကမၤန့ၢ်ကျိၣ်ဖိစ့ဖိလဲၣ်, နဘၣ်လဲၤဒိးကဘီယူၤပှ့ၤဒိၣ်မး ဒီးသၢခါတခါန့ၣ်, ကျိၣ်ဝဲ, နဘၣ်သ့ပှၤကျိၣ်ဝဲ, အဃိန့ၣ်ဒီး နတသ့ပှၤကျိၣ်ဒီး အတခါန့ၣ် ယထံၣ်လီၤထဲယၤလီၤ တၢ်နီၢ်ဘၣ်သ့ကီးလီၤဘၣ်ကျိၣ်ဒီးဒိၣ်ညါ, ယၤဘၣ်ဒၣ်ယတသ့အနီတမံၤ ယထံၣ်လီၤထဲယသ့တၢ်ယဲတဂၤ, တုၤန့ၣ်ဘျီပတဲဆၢတဘူၣ်, ပတဲဆၢတဘူၣ်ဒီး ပအိၣ်ခိၣ်ဒိၣ်န့ၣ်, တၢ်ကဲသရၣ်ဒိၣ်ကဲလံာ်စီဆှံကၠိခိၣ်နီၤ, ဒီးလၢခံကတၢၢ်ပတဲညီ တၢ်ဆၢကတီၢ်ဝဲန့ၣ် တၢ်အိၣ်ဖှိၣ်ဘၣ်ညါန့ၣ် တၢ်အိၣ်ဖှိၣ်ဂီၤလ့ၤဝဲန့ၣ်, ဒီးပဝဲလံာ်စီဆှံကၠိဖိန့ၣ် ကိးမုၢ်ဟါဒဲးလီၤ. 6 နၣ်ရံၣ်ဟါလီၤခီ, ထီၣ်လၢသရိာ်ဘၣ်ယီၤန့ၣ် တၢ်ထုကဖၣ်ဒုးမူယၤနီၤ, ရူၢ်လံာ်စီဆှံမးသဲ ဆၢဖးဒိၣ် 7 ဆၢဖိ 7, ရူၢ်လဲၤရူၢ်က့ၤ သးဝံၣ်လဲၤသးဝံၣ်က့ၤ, သးဝံၣ်လဲၤသးဝံၣ်က့ၤ ရူၢ်လဲၤရူၢ်က့ၤ တဟါဘၣ်တဟါ တဟါဘၣ်တဟါ မၤလဲၤမၤက့ၤ, သရိာ်ဘၣ်ယီၤလီၤမၢ် လံာ်စီဆှံကၠိလီၤမၢ်လၢကၠီ, ပယီၤဟဲလၢကၠီ, ယၤဂၤဆၢကတီၢ်ဝဲန့ၣ် တမ့ၢ်ယလဲၤလံာ်စီဆှံကၠိလီၤ ယတဖီအိၣ်လၢဟံၣ်ဘၣ်, ယတဖီဟးက့ၤလၢဟံၣ်ဘၣ်, ယဘါထုကဖၣ်ကစၢ်ယွၤဧၢ, နမ့ၢ်အဲၣ်ဒိးသူယၤန့ၣ် ယကမၤတၢ်န့ၣ် နဘၣ်ဆှၢယၤ, ယတဟးက့ၤမၤတံာ်တာ်လၢဟံၣ်ဘၣ်, ဘၣ်မနုၤလၢဟံၣ်ဝဲဒၣ် ပကဲပှၤကစၢၢ်ခိၣ်ဖိ ပကျိၣ်ဖိစ့ဒိၣ်ယၤ ပတမ့ၢ်ပှၤမၤပၢၢ်ဆၢကျိၣ်စ့ဒိၣ်နီတမံၤဒီး ပကဲပှၤသးစၢ်ဖိတဂၤ, အဃိန့ၣ် ယဟဲလီၤ ယလဲၤလီၤလၢကးအ့ၣ် ယလဲၤလီၤလၢ ကးလ့ခံဂၤ လဲၤလီၤတကုၢ်ခံဂၤ လဲၤလီၤ အမီလၢမံၤအညံၣ်ဘၣ် ဖဲပှၤလဲၤ ယလဲၤသ့န့ၣ် ယဟးကိးပှၤခံလီၤ, ဒီးဘါထုကဖၣ်ဟးဒီးသ့ၣ်ညါပှၤကူပှၤကညီ သ့ၣ်ညါက့ၤတၢ်အိၣ်ဖှိၣ်လၢန့ၣ်, ဒီးဟဲက့ၤ, ယဟဲက့ၤတုၤလၢဂီၤလ့ၤဘျီ ဒီးယထၢၣ်အိၣ်က့ၤလၢလီၤ, ယတၢ်ကူတၢ်ကၤအိၣ်က့ၤလၢလီၤ, တထံၣ်လၢၤ ထံၣ်လၢၤဘၣ်ဒီး ပစံးဘျုးကစၢ်ယွၤလီၤ ပတကိးဂၤဒီး ကတဲာ်ကတီၤန့ၢ်က့ၤယၤ ဟဲက့ၤပာ်န့ၢ်က့ၤယၤလၢမုၢ်လုၢ်ဆါ လၢဖိဖျါန့ၣ် ဟဲက့ၤပာ်န့ၢ်က့ၤယၤဒီး တဲဘၣ်က့ၤယၤဒီး ဃုလၢညါတၢ်ပဖိလၢသးတသ့ယၤ, ပဃုလိာ်က့ၤသး ဃုကနၣ်လိာ်က့ၤက့ၤကျိာ်ယၤန့ၣ်, အဝဲန့ၣ်ဒီး လၢခံကတၢၢ်ပတဲညါတၢ်ကတိၤလၢအဖုၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤဒီးသးလၢ ဘဲကျိၤ, ဘဲကျိၤန့ၣ် ယဟဲက့ၤအိၣ်ဘၣ်တနံၤလီၤ, နံၣ် 1990 န့ၣ် တအိၣ်ဘၣ်ကၠိဘၣ်, ဟဲက့ၤသူၣ်ထီၣ်ဘှီထီၣ်မနုၤလၢညါဘၣ်, ယၤဂၤဒီး ယတဲယိၤကျိာ်ဘါယဲယဲန့ၣ် ဒဲကဝီၤဆၢကတီၢ်န့ၣ် ယခီယဘၣ်ဟဲဆှၢတၢ်လၢဘဲကျိၤဧါ လၢမဲဆီဧါ, ယခီမ့ၢ်ဘၣ်ကျဲးစၢးပှၤဟုသးညါဘၣ်, ဘၣ်ဒီးမ့ၢ်ဘၣ်ပိာ် ပသရၣ်ဒိၣ်ဒိၣ်စၢမုၢ်ခံဂၤ တန့ၢ်မၤလိဘၣ်တၢ်အါဘၣ်တၢ်န့ၣ်, ဒီးစံးဘျုးကစၢ်ယွၤတမၤလိဘၣ်တၢ်အါဘၣ်နာ်က့ဒီး 1995 န့ၣ် ဖျိက့ၤ, ဒီးပှၤဖျိဒီးယဖျိလၢပှၤကျါယ့ၤ ဒီးစံးဘျုးကစၢ်ယွၤလီၤ. ဒီးပကတဲတၢ်ကတိၤက့ၤလၢအဖုၣ်ဒီး လၢခံကတၢၢ်ဒီး နၢ်ဟူဒၣ်တၢ်ကစီၣ်ဧၢ ပဒီပုၢ်ဝဲၢ်အံၤန့ၣ် လဲၤလံ, လၢန့ၣ်လဲၤလၢကီၢ်သၢဘ့ၣ်တဘ့ၣ်, လဲၤလၢကီၢ်သၢဘ့ၣ်တဘ့ၣ်ဒီး ယၤဃီဒီး ဖဲပှၤလဲၤဒီး ယတန့ၢ်လဲၤဘၣ်လၢပှၤကျါလၢၤ, အိၣ်က့ၤလၢတၢ်သးခုကစီၣ်တၢ်မၤပျီလၢယိၤကီၢ်န့ၣ်, ပတဲလၢကစၢၢ်ခိၣ်လၢအူကွဲၤန့ၣ်, အဃိန့ၣ်ဒီး လၢခံကတၢၢ်ဒ်အတဲသး နံၣ် 2024 န့ၣ် ယတကိးတဂၤ ဆှၢထီၣ်တၢ်ကစီၣ်ဒီး မၢယဆှၢထီၣ်ဒီးဆှၢထီၣ်ဖျိ ယတၢ်ပညိၣ်ကွၢ်စိလၢယဟဲလၢ ကီၢ်အမဲရကၤဝဲအံၤန့ၣ် တၢ်တခါန့ၣ် ခီမ့ၢ်အဲၣ်ဒိးတဲလၢ ဟဲပှၤကိးဝဲဒၣ်ထံၣ်လိာ်တုၤအိၣ်လိာ်သး ဟဲဆၢထံၣ်က့ၤပတံၤပတကိးသ့ၣ်တဖၣ်မး, ဆၢထံၣ်က့ၤပတံၤပတကိးသ့ၣ်တဖၣ်, ဒီး ယတနၢ်ဟူဒီးလၢပတကိးသ့ၣ်တဖၣ်တနီၤနီၤက့ၤတဲဝဲဒၣ်, ဒီးပဟဲက့ၤတုၤဘျီန့ၣ် မ့ၢ်ပကလဲၤလၢလဲၤ ပမၤတဘၣ်လၢပအိၣ်ဖဲ ဒဲကဝီၤန့ၣ်ဘၣ်ဘျီ ပအိၣ်တကဲလၢၤယဲတဲဒၣ်, တၢ်ကိးအတၢ်မနုၤလီၤ တနီၤနီၤတဲဒၣ်မး, ဒီးကမျၢၢ်ဘုၣ်လၢ ဒီးယဆိကမိၣ်ဒီးယၤဒီးယအိၣ်မးဖဲဒီတဂၤယၤဒီးပှၤကူပှၤကညီယဲဒီး လၢခံဒီးယတၢ်ဆိကမိၣ် ယဟဲထံၣ်လံ, ဒီးပစံးဘျုးကစၢ်ယွၤလီၤ ပတံၤပတကိးပသရၣ်သမါသ့ၣ်တဖၣ်တူၢ်လိာ်ပှၤဘုၣ်ဂ့ၤမး, ဒီးတူၢ်လိာ်ဂ့ၤမး တူၢ်လိာ်တုၤဒၣ်လဲာ် ယလဲၤလၢတၢ်လီၢ်တတီၤ, အဝဲကတဲာ်ကတီၤတၢ်အီၣ်ဒီး ပအီၣ်တကဲလၢၤဒၣ်, အဝဲမၢပအီၣ် မၤလၢမၤက့ၤကလါဘၣ်န့ၣ်, ယတဲညီ အီၣ်ကဲအီၤဘၣ်အီၤ အီၣ်တကဲဘၣ်အီၤ အီၣ်မ့ၢ်တအီၣ်ဘၣ်ဘၣ်တၢ်ကလါ ယတဲဒီး ခီပညီလၢတၢ်အဲၣ်တၢ်ကွံမး, ဒီးပတံၤသကိးသ့ၣ်တဖၣ်န့ၣ် တူၢ်လိာ်ကွၢ်ထွဲပှၤဂ့ၤမး, ဒီးလၢတၢ်ဘူၣ်ထီၣ်ဘါထီၣ်တၢ်မၤသကိးကစၢ်ယွၤအဘီမုၢ်တၢ်ဖံးတၢ်မၤန့ၣ်, ယၤန့ၣ် ယအိၣ်လၢကီၢ်ကၠီၣ်တဲၣ်န့ၣ် ကလဲၤဘၣ်ထွဲဘၣ်ဃးဒီးပဒီပုၢ်ဝဲၢ်လၢ အိၣ်လၢ ပကတဲလၢအိၣ်ထံလီၢ်ကီၢ်ပူၤဒ်မး ဟဲမၤတၢ်လၢဘီကီး ဟဲမၤတၢ်လၢရယီၤ ဟဲမၤတၢ်လၢကံမဲ အဝဲသ့ၣ်မၤတၢ်ဒီးပာ်ဖှိၣ်ထီၣ်သးဘူၣ်ထီၣ်ဘါထီၣ်သကိးကစၢ်ယွၤမး အတၢ်လီၢ်တၢ်ကျဲအါစုအဘျီန့ၣ် ငါန့ၢ်တၢ်အိၣ်ဒံးလီၤ. ဘၣ်ဘျီအဲၣ်ဒိးလဲၤဘျးထီၣ်ဒီးပဝဲ TKBC အဲၣ်ဒိးအိၣ်လၢတၢ်ကရၢကရိအဖီလာ်တခါမး အဃိန့ၣ်ဒီး ကလဲၤဟးအိၣ်တက့ၢ်အိၣ်သကိးလၢတၢ်အိၣ်ဖှိၣ်သၢဖုလွံၢ်ဖုလၢဘီကီး အဃိန့ၣ်ဒီး ယထံၣ်ပဒီပုၢ်ဝဲၢ်သ့ၣ်တဖၣ်န့ၣ် ဂုာ်ကျဲးစၢး အိၣ်ဖဲတၢ်လီၢ်တတီၤဂ့ၤတတီၤဂ့ၤ ပာ်ဖှိၣ်ထီၣ်သးဒီးဘူၣ်ထီၣ်ဘါထီၣ်မၤလၤမၤကပီၤသးလၢစၢၤကစၢ်ယွၤ ဘၣ်ယၤမုာ်ဒိၣ်မး ဘၣ်ယၤမုာ်ဒိၣ်မး ယလဲၤရ့လိာ်ဝဲသ့ၣ်မုာ် အဃိန့ၣ်ဒီး ဟဲလၢအံၤဒီးပထံၣ်စ့ၢ်ကီးပဒီပုၢ်ဝဲၢ် ပာ်ဖှိၣ်ထီၣ်သးခဲအံၤမ့ၢ် ပကတဲညါလၢကစၢ်ယွၤအဘီအမုၢ်တၢ်ဖံးတၢ်မၤကမီၤ မုာ်ဘၣ်ဒီးဂ့ၤဘၣ် အဃိန့ၣ်ဒီး ပဟဲဒီးပထံၣ်ဘၣ်သးမၤမုာ်ပသးဒီး ပကတဲဒုးသးခုဒီးကဲထီၣ်တၢ်မၤလိလၢယဘျီဖးဒိၣ်ညါ ယဟဲတၢ်တခါဒီးခံခါန့ၣ် ယဟဲဒ်သိးပကမၤလိန့ၢ်တၢ် မၤလိန့ၢ်တၢ်လၢပဒီပုၢ်ဝဲၢ်သ့ၣ်တဖၣ် မူခိၣ်စံးဘျုးကစၢ်ယွၤပသရၣ်ဒိၣ်တဲဒၣ်လၢ နံၣ် 2025 မ့ၢ်နီၤ ပကတဲလၢကျဲးစၢးကရၢ တၢ်ဟီၣ်ခိၣ်ဒီဖျၢၣ်ပာ်ဖှိၣ် အဃိမ့ၢ်ကၠီစူၤဒီးယၤတကဲးလီၤဝံသးစူၤနီၤ ယကအိၣ်ဘူးဒီးကဲသိးလီၤ. တၢ်န့ၣ်နအိၣ်ဖဲကျိဒီး နအိၣ်ဖဲကျိဒီးပအိၣ်န့ၣ် ခဲအံၤန့ၣ် ပှၤဖိသၣ်ဖိမီ motorcycle န့ၣ် တနီၣ်ရ့ဘျဲၣ်လဲၣ် ယမ့ၢ်ဟဲမၤန့ၢ်တၢ်လီၢ်လီၤ ယဆိကမိၣ်က နလဲၤတုၤအီၤအံၤနီၤ အဝဲဟဲက့ၤတုၤ ပမ့မ့ၢ်လၢကါဒိၣ်ဒီးတၢ်ကျဲထီၣ်ကစၢၢ်လီၤကစၢၢ်ကျဲက့ၢ်ကျဲအံၣ်တစဲးဃီန့ၣ် ကျဲဃီန့ၣ် ဘံလၢမံၤမး ဆူအိၣ်ဆၢကတီၢ်ခံနၣ်လံ လၢခံန့ၣ် ပဒီပုၢ်ဝဲၢ်ကျဲမ့ၢ်က့ၤအိၣ်န့ၣ် ယတဲဒၣ် နလဲၤဟးအိၣ်သကိးယၤလၢကစၢၢ်ခိၣ်န့ၣ် မုာ်ကတၢၢ် မုာ်ကတၢၢ် ဒီး သးခုတူၢ်လိာ်မုာ်လီၤ. သးခုလၢပဒီပုၢ်ဝဲၢ်ကက့ၤဟးအိၣ်သကိးယၤယ့ၤ ကက့ၤဟးအိၣ်သကိးပှၤ ပတၢ်ရ့လိာ်မုာ်လိာ် တနၢ်မကၢ်ပသရၣ်ဖဲ နမ့ၢ်က့ၤဒီးလၢတၢ်စူၤခါဒ်သိးအံၤန့ၣ် နတဒိးဘၣ် motorcycle ဘၣ် နတဒိးဘၣ်ကါခိၣ်ဘၣ် နဒိးဘၣ်ခီၣ်ဖံး နကဘၣ်ထီၣ်ဘၣ်လိာ်ဘၣ်တတီၤတဒိးခီၣ်ဖံးဘၣ်. တၢ်သးခုကစီၣ်တၢ်မၤလီၢ်န့ၣ်ဒီး ပသရၣ်မ့ၢ်ဒုးထံၣ်နၤလၢအတၢ်ဂီၤန့ၣ် နကထံၣ်ဘၣ် ယဲကီးယမၤတဘၣ် ယထံၣ်အဝဲမၤတဘၣ် ယထံၣ်ကွၢ်ပူၤမ့ၢ်ဘၣ်ဒီး ယထံၣ်က့ၤ အဃိန့ၣ် သးခုတူၢ်လိာ်မုာ်လီၤ. အယံၤနာ်က့န့ၣ် နမ့ၢ်ကိးပှၤန့ၣ်ဒီး ပမ့ၢ်ဘၣ်လဲၤအိၣ်န့ၢ်နၤန့ၣ်ဒီး ပမ့ၢ်ဘၣ်ပျံၤန့ၢ်နၤကျဲန့ၣ်ဒီး ဟဲအိၣ်ပှၤန့ၣ် သ့လီၤ. တမ့ၢ်တၢ်ကီတၢ်ခဲဘၣ် ဒ်ပှၤကညီ ပလုၢ်ပလၢ်ပ တလဲၤပလုၢ်ပလၢ်ပထူပတနူပတၢ်ဆဲးတၢ်လၤအသိးန့ၣ် မုာ်လီၤ. မ့မ့ၢ်လၢကလုာ်ဂုၤဂၤဃီန့ၣ် ယတသ့ၣ်ညါယဲဘၣ် လီၤဆီဒၣ်တၢ်တဘျီ တဘျီန့ၣ် ယိၤတဂၤ ယအိၣ်လၢကံမဲပူၤ ပဝဲပအိၣ်လၢကစၢၢ်ခိၣ်ဘၣ်ဘျီ ပဟး ပလဲၤကါဒိၣ်ထီဘိ ပကါဒိၣ်ယဲဘၣ် ပကါဒိၣ်အလဲၤကါဒိၣ် ယအိၣ်လၢ ကံမဲဝ့ၢ်ပူၤန့ၣ် ယက့ၤလီၤလၢအူကွဲၤ အကဲဝ့ၢ်ပူၤ ကဲမ့ၢ်အူကွဲၤန့ၣ်ဒီး မုၢ်ဟါန့ၣ်ယၤ တၢ်ကျါန့ၣ်ဒီးလၢအူကွဲၤဆၢကတီၢ်ဝဲန့ၣ် အခိၣ်ထါနတအိၣ်အတၢ်မံဒီး ကက့ၤမုၢ်ဟါန့ၣ်ယၤဒီး ယမၤယဲလီၤ. ယထံၣ်ယိၤဘၣ်ယၤန့ၣ်ဒီးဖးဒိၣ်ဖးထီလီၤ. ဒီးယတဲယိၤတဘၣ်ဘၣ်ဒ် ယတဲဘၣ် ယလဲၤဃ့မံအဟံၣ်တဂၤတန့ၢ်ဘၣ်. ယဆိကမိၣ်လဲၤဘၣ်လၢယဟံၣ် ဘၣ်တမံမ့ၢ်ကဲ ဒီးအဃိန့ၣ် တၢ်လၢပှၤကညီဃီန့ၣ် တၢ်လၢပကဲပှၤကူပှၤကညီန့ၣ် တၢ်ဆဲးတၢ်လၤပထူသနူခါန့ၣ် ပတူၢ်လိာ်လိာ်သးမး ဒ်ပှၤကညီတၢ်ဆဲးတၢ်လၤအဃိန့ၣ် သးခုဒိၣ်မး ဒီးမ့ၢ်တၢ်တခါလၢကစၢ်ယွၤဟ့ၣ်သါပှၤ မ့ၢ်တၢ်ခံးတၢ်လၤဖးဒိၣ်တခါ ဘၣ်မနုၤလဲၣ် တၢ်လီၢ်လၢကစၢၢ်ခိၣ်တတီၤ ပကိးမံၤလၢမီခိၣ်ခံ ပလဲၤမၤတၢ်သးခုကစီၣ် အဝဲသ့ၣ်န့ၣ် အဖဲးအီၣ်သ့ၣ်ဖဲးအီၣ်ဖုလီၤ သူၣ်အီၣ်ဘုဘုန့ၣ် တဖိအီၣ်ဘၣ်ဘၣ် အအီၣ်ပံၤတၢ် အီၣ်ပံၤတၢ်လၢခံကတၢၢ်ဒီး ယကွဲးခိရံယါ သရၣ်တဂၤဝဲလဲၤကွဲးတၢ်လီၢ် တၢ်လၢတၢ်လီၢ်မီခိၣ်ခံန့ၣ်ဒၣ် မ့ၤတအိၣ်ဘၣ်ဒၣ် မ့ၢ်လဲၤန့ၣ် အီၣ်မ့ၤတကဲဘၣ်ဒၣ် ဘၣ်မနုၤလဲၣ်န့ၣ် တဒၢဝံၤ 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 ကအီၣ်ဘၣ်မး အီၣ်တကဲ အန့ၣ်မ့ၤတအိၣ်ဘၣ်. အဃိန့ၣ် အယဲၢ်တၢ်လၢပတဲပှၤကညီ ကစၢ်ယွၤဟ့ၣ်သါပှၤ ပတၢ်ဆဲးတၢ်လၤ ပလုၢ်ပလၢ်သကဲးပဝးခါအံၤ လီၤအဲၣ်လီၤကွံဂ့ၤမး ပကွဲမုာ်ဘၣ်ပဒီပုၢ်ဝဲၢ် သူၣ်ဘီၣ်သးစၢ် သရၣ်သမါ ကစၢ်ယွၤက့ၤပှၤမ့ၢ်က့ၤလီၤလၢန့ၣ်န့ၣ် ကိးပှၤဃီ တၢ်ကီတၢ်ခဲတအိၣ်ဘၣ်. ပလဲၤအိၣ်လိာ်သးမ့ၢ်တတုၤဘၣ်နာ်က့ မ့ၢ်ကၠီၤစုၤယံနာ်က့ဒီး ကျဲအိၣ်လီၤမး တအဲၣ်ဒိးတဲ ယိၤခ့ခါဆၢကတီၢ်ဝဲကျဲအိၣ်လီၤ. အဝဲန့ၣ် ပဟဲ ဒ်သိး ခါဆူညါ ပကထံၣ်အိၣ်တုၤအိၣ်လိာ်သး ဒီးခံခါယဟဲန့ၣ် မၤလိန့ၢ်တၢ် တၢ်လၢယၤန့ၣ် ယမၤတၢ်ဒၣ်ယဲတဂၤန့ၣ် တသ့နီတမံၤဘၣ် ယဖးလံာ်စီဆှံဘျီလီၤ ယတနၢ်ပၢၢ်ဘၣ်. ပဟးဒီးပနၢ်ဟူဘၣ်လၢပဒီပုၢ်ဝဲၢ်ပတံၤပတကိး ဟ့ၣ်ဂံၢ်ဟ့ၣ်ဘါလိာ်သး သိၣ်လိသီလိန့ၣ် ပန့ၢ်ဘၣ်တၢ်မၤလိတဂၤမး တၢ်အိၣ်မူသကဲးပဝးန့ၢ်ဘၣ်တၢ်မၤလိဂ့ၤမး ဒ်အကမၤလိန့ၢ်ဒၣ် ဒီး ပန့ၢ်မၤလိ တၢ်မၤလိအါမး ဟဲဒ်န့ၣ် တၢ်ရ့လိာ်မုာ်လိာ်တံၤသကိး တၢ်ထံၣ်အိၣ်တုၤအိၣ်လိာ်သး အဝဲန့ၣ် ပတၢ်ဟဲ ပတၢ်ပညိၣ်ကွၢ်စိ တၢ်န့ၣ်မ့ၢ်ဘၣ်လၢ ပမ့ၢ်မၢညီကဟဲသိၣ်လိတၢ် ပမ့ၢ်မၢညီကဟဲစံၣ်တဲၤတဲအီၤတၢ်ဒိၣ်မုၢ်န့ၣ် ယတဘၣ်ဘၣ်. ယမ့ၢ်လီၤဒ်အီၤ ယတဲမုၢ်ခိၣ်န့ၣ် တၢ်ပှၤဒ်သိးဒီးပှၤဒီး ပှၤကဲဒ်န့ၣ်လီၤ. မ့ၢ်ပှၤဆံးဆံးဖိဒ်န့ၣ်တဂၤလီၤ. နာ်က့ဒီး တၢ်ဃုစံးဘျုးကစၢ်ယွၤမး ဟဲဘၣ်လၢတၢ်အိၣ်ဖှိၣ်တဖုဝဲအံၤ တၢ်အိၣ်ဖှိၣ်စံယိၣ်ဝဲအံၤ ဒီးမ့ၢ်ဟဲဆၢထၢၣ်ဘၣ်လၢကစၢ်ယွၤအခ့အပှၤ ဒီး ဒီးကစၢ်ယွၤအဖိမုၣ်ဖိခွါ အမဲာ်ညါ မ့ၢ်ဒၣ်တၢ်သးခု ဒီးယပာ်လၢ ကစၢ်ယွၤအတၢ်ပာ်ထီၣ်ထီယၤတခါ, အန့ၣ်ဒီးစံးဘျုးကစၢ်ယွၤဒိၣ်မး မ်ယွၤအမံၤဘၣ်တၢ်စံးထီၣ်ပတြၢၤ တၢ်မၤလၤမၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ကစၢ်ယွၤကလုၢ်ကထါလၢမုၢ်တ အိၣ်ဘံၣ်သ့ၣ်ကၠိတဲက့ၤ ယၤန့ၣ် ယမါန့ၣ်အိၣ်တဂၤလီၤနီၤ, ယဖိန့ၣ်အိၣ်ခံဂၤ, ဖိခွါခံဂၤလၢလီၤ, ယဖိခွါခံဂၤလၢ, ဖိခွါလၢအဝဲကိးဒၣ်န့ၣ် ဟံၣ်ဖိဃီဖိလံ, ယဖိခွါအိၣ်တဂၤ ဒီးယန့ၢ်ဘၣ်ယဖိမုၣ်တဂၤလံ, ယန့ၢ်ဘၣ်ယလံၤမုၣ်ဖိတဂၤအိၣ်နွံလါလီၤ, လၢယဖိခွါအိၣ်ဒံးတဂၤအသဒါ အနံၣ်အိၣ် 28 နံၣ်, လီၤအဲၣ်လီၤကွံဂ့ၤမး ပဖိပလံၤ တၢ်မ့ၢ်ဘၣ်ကစၢ်ယွၤအသး ဘၣ်သးဟဲန့ၢ်မးမး ဒဲမုၣ်လၢ ဒဲမုၣ်လၢတဲအါတဲတဘူၣ်လီၤဘၣ်, အန့ၣ်ကန့ၣ် တၢ်မ့ၢ်ဘၣ်ကစၢ်ယွၤအသးဒီး တဲအါတဲတဘူၣ်ယဲၢ်ဘၣ် တဲလၢပဖိမဲာ်ညါ ပဖိကလါဘၣ်က့ၤ အန့ၣ်အိၣ်လၢကစၢ်ယွၤစုပူၤလီၤ, အန့ၣ်ဒီးပစံးဘျုးကစၢ်ယွၤနီၤ, ဒီးကစၢ်ယွၤကလုၢ်ကထါလၢမုၢ်တနံၤညါအံၤန့ၣ် ဖဲ ယဲၢ်မိၤၡ့အဆၢဖးဒိၣ် 10 အဆၢဖိ 12, 13 န့ၣ် တဲဘၣ်ဒ်အံၤလီၤ. ဒီးခဲကနံၣ်အံၤ အံၣ်စရ့လးဧၢ, မ့တမ့ၢ်ဘၣ်လၢနကပျံၤယွၤနကစၢ် လၢနကပိာ်အကျဲခဲလၢာ်, ဒီးအဲၣ်အီၤ, ဒီးမၤယွၤနကစၢ်အတၢ်မၤလၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒ်သိးနကတိၢ်န့ၢ်ယွၤအတၢ်မၤလိာ်, ဒီးအတၢ်သိၣ်တၢ်သီ လၢယမၤလိာ်နၤလၢနတၢ်ဂ့ၤအဂီၢ်လၢမုၢ်မဆါတနံၤအံၤဒီး, ယွၤနကစၢ်ဃ့တၢ်လၢနၤလၢမနုၤတမံၤလဲၣ်. ပတၢ်ဂ့ၢ်ခိၣ်တီဃီန့ၣ် အဲၣ်ဒိးတဲဒၣ်လၢ ယွၤနကစၢ်ဃ့နၤလၢမနုၤတမံၤလဲၣ်. ယွၤနကစၢ်ဃ့တၢ်လၢနၤလၢမနုၤတမံၤလဲၣ်. ပဃ့ဘါထုကဖၣ်နီၤ. ပၢ်ကစၢ်ယွၤဧၢ, သးခုစံးဘျုးနၤ, န့ၢ်ဘၣ်တၢ်ဆၢကတီၢ် န့ၢ်ဘၣ်တၢ်ခွဲးတၢ်ယာ် လၢပကကွၢ်ဆိကမိၣ်, ဒီးမၤလိသကိး, ဒီးဟံးန့ၢ်သကိးတၢ်ဂံၢ်တၢ်ဘါ လၢနကလုၢ်ကထါ ကတိၤတၢ်ဒီးပှၤဒီးသိၣ်လိပှၤလၢမုၢ်တနံၤညါအံၤ, လၢန့ၢ်ပတၢ်ဂံၢ်ဆံးဘါစၢ်ကိးနီၢ်ဂၤဒဲးသိၣ်လိပှၤ ဒ်သိးပကနၢ်ပၢၢ်အါထီၣ် နကလုၢ်ကထါ ဒ်သိးပကအိၣ်မူဒံးတၢ်ပၢ်ကစၢ်သးအိၣ်မူလၢနလၤကပီၤအဂီၢ်, ဆိၣ်ဂ့ၤပှၤကိးနီၢ်ဂၤဒဲး, ဒီးပျၢ်န့ၢ်ယတၢ်ဂံၢ်ဆံးဘါစၢ်သိၣ်လိယၤ, ဒီးဟ့ၣ်ကူၣ်ဟ့ၣ်ဖးယၤ, ဒီးသးစီဆှံကတိၤတၢ်ဒီးယၤ လၢနဖိခွါယ့ၣ်ၡူးခရံာ်မံၤအဃိန့ၣ်တက့ၢ်. အၤမ့ၣ်. တၢ်ကတိၤ ယဆိကမိၣ်သးလၢ ဝံသးစူၤနီၤ ပဖိမုၣ်ဖိခွါလၢအသးစၢ်ဖိဝဲယၤန့ၣ် ဘၣ်ကတၢၢ်ဖိယကျိာ်ဘၣ်နီၤ, မ့မ့ၢ်လၢပကဲမိၢ်ကဲပၢ်န့ၣ် ဘၣ်ဘၣ်ကနၣ်ကယီယီနီၤ, ဒီးယတဲတ့ၢ်လံမူခိၣ်အသိးလီၤ, ယကျိာ်တကျိာ်လီၤ ကညီကျိာ်လီၤ, မ့မ့ၢ်ကျိာ်တဂၤန့ၣ် ယမၤတဘၣ်ဘၣ်. အဃိန့ၣ်ဒီး တၢ်ဂ့ၢ်ခိၣ်တီလၢမူခိၣ်တဲအပှၤဒီး ယွၤနကစၢ်ဃ့တၢ်လၢနၤလၢမနုၤတမံၤလဲၣ်. ကစၢ်ယွၤကလုၢ်ကထါလံာ်စီဆှံတတီၤအံၤန့ၣ် မ့ၢ်ဒၣ်ကစၢ်ယွၤအခ့အပှၤ ကၠီၤမိၤၡ့ ကတိၤလီၤတၢ်ဆူမီၢ်န့ၣ် ပတဲလၢကစၢ်ယွၤအပှၤဂီၢ်မုၢ်အံၣ်စရ့လး စိၤခ့ခါဆၢကတီၢ်ဝဲန့ၣ်, ဒီးမ့ၢ်ဆၢကတီၢ်လၢ စီၤမိၤၡ့ သ့ၣ်ညါဝဲဒၣ်လၢ ပှၤအံၣ်စရ့လးဖိဒီး ခဲအံၤန့ၣ်ဘူးထီၣ်လံလၢကနုာ်လီၤဆူကီၢ်တၢ်စံးပာ် ကီၢ်လၢကစၢ်ယွၤအၢၣ်လီၤအီလီၤတၢ်ဒီးအီၤ ဒ်အမ့ၢ်ကီၢ်ကနၤဧၣ်လီၤ. ဒီးမ့ၢ်စ့ၢ်ကီး တၢ်မၤလိာ်လၢခံကတၢၢ်တထံၣ် တဘ့ၣ်လၢ စီၤမိၤၡ့ကွဲးဝဲဒၣ် ဒီးကမ့ၢ်စ့ၢ်ကီး မ့ၢ်န့ၣ် စီၤမိၤၡ့န့ၣ် နီၢ်ကစၢ်ဒၣ်ကသ့ၣ်ညါလီၤသး ကဆှၢပှၤအံၣ်စရ့လးဖိကလဲၤနုာ်လီၤဆူကီၢ်တၢ်စံးပာ်အဂီၢ်ဒီး တသ့လၢၤဘၣ် တဒ်လၢၤဘၣ် ခီပညီန့ၣ် သူၣ်က့သးပှၢ်လံ, ဒီးမုၢ်နံၤမုၢ်သီလၢအဂီၢ်ဒီးတအိၣ်လၢၤဘၣ်, ဒီးသ့ၣ်ညါဖဲလီၤ ကီၢ်တဘ့ၣ်လၢ ကစၢ်ယွၤအၢၣ်လီၤအီလီၤတၢ်ဒီးပှၤအံၣ်စရ့လးဖိ လၢပှၤအံၣ်စရ့လးဖိကလဲၤနုာ်ဒီး မ့ၢ်ကီၢ်တဘ့ၣ်လၢအလၢအပှဲၤလီၤ. မ့ၢ်ကီၢ်တဘ့ၣ်လၢအလၢပှဲၤ, ဒီးထံတဘ့ၣ်ကီၢ်တဘ့ၣ်လၢပှၤထံဖိကီၢ်ဖိဝဲန့ၣ် အလုၢ်အလၢ် အသကဲးပဝးဒီး တဒ်သိးလိာ်သးဘၣ်. မ့မ့ၢ် ပှၤအံၣ်စရ့လးဖိဝဲဒီး ကဘၣ်လဲၤတၢ်လၢကစၢ်ယွၤတၢ်မၤလိာ်, ကဘၣ်လဲၤတၢ်လၢကစၢ်ယွၤကလုၢ်ကထါ, ဒီးကဘၣ်လဲၤတၢ်လၢကစၢ်ယွၤ အတၢ်သိၣ်တၢ်သီဒီးအတၢ်ဘျၢပူၤလီၤ. ဒီးဆၢကတီၢ်ဝဲန့ၣ် ပှၤအံၣ်စရ့လးဖိန့ၣ် ကလဲၤအိၣ်ဃါဃုာ်အသး, ကလဲၤအိၣ်လၢပှၤဆူးပှၤကျါန့ၣ် ဘၣ်ယိၣ်ဝဲဒၣ်လၢ လုၢ်လၢ်သကဲးပဝးဒ်ကစၢ်ယွၤသိၣ်လိတ့ၢ်လံအီၤ, ကစၢ်ယွၤဒုးလဲၤခီဖျိတ့ၢ်လံအီၤ, အန့ၣ်ဘၣ်ယိၣ်ဝဲဒၣ်လၢ ပကတဲလၢကသးပ့ၤနီၣ်, ကသးပ့ၤနီၣ်ဝဲအဃိန့ၣ်ဒီး မၤလိာ်ဝဲဒၣ်, ဟ့ၣ်ဝဲဒၣ်တၢ်မၤလိာ် တဲဒၣ်လၢ ယွၤနကစၢ်ဃ့တၢ်လၢနၤလၢမနုၤတမံၤလဲၣ်. ဒီးတၢ်ကတိၤလၢအခိၣ်ဒီတထံၣ်န့ၣ် တဲဒၣ်လၢ နတၢ်ဂ့ၤအဂီၢ်, ခီမ့ၢ်အဲၣ်ဒိးတဲဒၣ်လၢ တၢ်ဂ့ၤထီၣ်ဝါထီၣ်အဂီၢ်, မ့ၢ်လီၤ, လၢအပူၤကွံာ်ဒုးလဲၤသး ပှၤအံၣ်စရ့လးဖိဒုးကစးထီၣ်ဒိကနၣ် ကစၢ်ယွၤအတၢ်မၢလိာ်, ဒီးကစၢ်ယွၤအကလုၢ်ကထါဒုးဂ့ၤထီၣ်ထီၣ်လံ. ပသူတၢ်ကတိၤလၢဂ့ၤထီၣ်ထီၣ်လံ, ဒီးဂ့ၤထီၣ်ထီၣ်ဘၣ်ဆၣ်ဒီး ကဂ့ၤန့ၢ်အံၤအဂီၢ်, ကဂ့ၤန့ၢ်အံၤအဂီၢ်, ဒိၣ်ထီၣ်ထီထီ လဲၤထီၣ်လဲၤထီ ဒီးဂၢၢ်ထီၣ်ကျၢၤထီၣ်န့ၢ်အံၤအဂီၢ်န့ၣ်, အဲၣ်ဒိးတဲ အဲၣ်ဒိးသံကွၢ်ပှၤအံၣ်စရ့လးဖိလၢ ယွၤနကစၢ်ဃ့တၢ်လၢနၤလၢမနုၤတမံၤလဲၣ်. အဝဲအံၤန့ၣ် လိၤလိာ်သးဒီး စိၤခ့ခါဆၢကတီၢ်ခဲအံၤ လၢကစၢ်ယွၤဆှၢပှၤလၢပဟဲအိၣ်လၢထံတဘ့ၣ်ကီၢ်တဘ့ၣ်အပူၤ ပကတဲလၢကီၢ်တဘ့ၣ်လၢအလၢအပှဲၤလီၤ. ပဟဲလၢထံတဘ့ၣ်ကီၢ်တဘ့ၣ်ဒုး ယနီၢ်ကစၢ်ဒၣ်ယဲ ယဟးယကွၢ်တၢ်ဝးဝး ဒီးတၢ်အိၣ်သးဒုး ယကတဲလၢ ကီၢ်အမဲရကၤဝဲအံၤ ဟီၣ်ခိၣ်ချၢ ပှၤဟီၣ်ခိၣ်ဖိဒီး ဟီၣ်ခိၣ်ချၢဒီဘ့ၣ်ညါအကီဒီးပတဲသ့လီၤ. ဘၣ်တဘၣ်ပှၤအမဲရကၤဖိတဲတဲလၢဟဲလၢအခီၣ်ထံးခီၣ်ဘိ ဒ်သိးပပှၤကလုာ်ပှၤကညီကစှၤဘုလုာ်, ဘၣ်ဆၣ်ကလုာ်အဂုၤအဂၤဘၣ်ယဲန့ၣ် ကအါဘုလုာ်, ဒီးတမ့ၢ်လၢ ပမ့ၢ်အိၣ်အါဘျီဒီး ပှၤသးပှၢ်တဲဝဲဒၣ်လီၤ ညၣ်လံၣ်န့ၣ် တုၤအဘိမ့ၢ်အါဘျီန့ၣ် အပူၤတယိာ်လၢၤဘၣ်လီၤ, အပူၤဒီး, ခီပညီန့ၣ် တၢ်တဘျုးမံၤမ့ၢ် ပကထံၣ်ဘၣ် ဒီးတၢ်အိၣ်သးတဘျုးမံၤ, အဃိန့ၣ်ဒီး ပဟဲထံၣ်ဘၣ် မ့ၢ်လီၤ စိၤခ့ခါဆၢကတီၢ်ခဲအံၤ ပဒီပုၢ်ဝဲၢ်တဘျုးလၢအဂၤ ဘၣ်ဘျုးဘၣ်ဆိၣ်ဂ့ၤလီၤ. ဘၣ်ဘျုးဘၣ်ဆိၣ်ဂ့ၤ, အိၣ်မုာ်ဆိးပၢၤ, အီၣ်ဘံၣ်အီဘံၤ, ဒီးသူဘၣ်သွဲဘၣ်, ဒီးအိၣ်ဘၣ်ဂ့ၤမး. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢဟီၣ်ခိၣ်အတၢ်အိၣ်သး ဆၢကတီၢ်ဒုးဖျါလၢ တကတၢၢ်ဒံးဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤအကလုၢ်ကထါ မးသဲအဆၢဖးဒိၣ် 13 အဆၢဖိ 31 32 န့ၣ် သိၣ်လိဘၣ်လၢ တၢ်လၢကစၢ်ယွၤအဘီအမုၢ်န့ၣ် တုၤသူၣ်လီၤသးဘျီန့ၣ် တုၤအဖှံလီၤအသးန့ၣ် မၤသးဒီးတၢ်ထုဆံးဆံးဖိတဖျၢၣ်, တုၤအဖှံလီၤအသးလၢကရၢၢ်ပူၤဘျီန့ၣ် ဒိးန့ၢ်နီၣ်ဖိမံၤဖိ မဲထီၣ်ဘျီန့ၣ် ဒိးန့ၢ်နီၣ်ဖိမံၤဖိ, ဒီးဘၣ်ကဲထီၣ်ဖျိတုၤလၢသ့ၣ်တထူၣ်, ထိၣ်ဖိလံၣ်ဖိအကၠီလၢအဒ့ခံဒ့လိၤ, သ့ၣ်တထူၣ်ထိၣ်ဖိအကၠီလၢအဒ့ခံဒ့လိၤ ခီပညီန့ၣ် ပှၤအါဂၤကဲထီၣ်တၢ်အိၣ်ကဒုဝဲဒၣ်သ့မး. ဘၣ်တဘၣ်န့ၣ် ကစၢ်ယွၤအတၢ်တိာ်တၢ်လၢပဂီၢ်န့ၣ် ဘၣ်တဘၣ်ပှၤကညီန့ၣ် မုၢ်ဘိဝဲဒၣ်တနံၤန့ၣ် ကဘၣ်ကဲထီၣ်တုၤလၢ အမဲရကၤကီၢ်ခိၣ်အတဲဘၣ်. ခီပညီန့ၣ် မ့ၢ်ကွၢ်ခဲအံၤဒုး ပတထီၣ်ဘးဒံးဘၣ်မး, ပတထီၣ်ဘးဒံးဘၣ်. ဘၣ်တဘၣ်ပဖိပစိၤဝဲန့ၣ် ကမ့ၢ်လၢပဖိစိၤလံၤစိၤ ကမ့ၢ်အမဲရကၤကီၢ်ခိၣ်, ခီပညီအဲၣ်ဒိးတဲလၢ တၢ်ကဂ့ၤထီၣ်အဂီၢ် လၢနီၢ်ခိ ဒီးလၢသူၣ်လၢသးအဂီၢ်. ဖဲအံၤန့ၣ် လၢတၢ်ကဂ့ၤအဂီၢ်န့ၣ် ကစၢ်ယွၤဃ့ဝဲဒၣ်န့ၣ် တၢတထံၣ်န့ၣ် တဲဝဲဒၣ် ဖဲအဆၢဖိ 12 န့ၣ် တဲဒၣ်တံၢ်နီၤ, ဒီးခဲကနံၣ်အံၤ အံၣ်စရ့လးဧၢ, မ့တမ့ၢ်ဘၣ်လၢ နကဘၣ်ပျံၤယွၤနကစၢ် လၢနကပိာ်အကျဲခဲလၢာ်, ခီပညီန့ၣ် ပျံၤယွၤ ဒီးပိာ်အကျဲခဲလၢာ်, တမ့ၢ်ထဲပိာ်တဖှံတဝၢ်ဘၣ်, တမ့ၢ်ထဲပိာ်ပိာ်တပိာ်ပိာ်ဘၣ်. မ့မ့ၢ်ပျံၤယွၤခါအံၤန့ၣ် ပှၤကညီကျိာ်ကိးဝဲဒၣ်လၢပျံၤယွၤ, မ့ၢ်ကျိာ်အဂုၤအဂၤလၢကၠီၣ်တဲၣ်ကျိာ်ဃီန့ၣ် အဲၣ်ဒိးတဲဒၣ်လၢ ယူးယီၣ်ပာ်ကဲကစၢ်ယွၤ, ပာ်ဒိၣ်ကစၢ်ယွၤ, ယူးယီၣ်ပာ်ကဲကစၢ်ယွၤ, ဒီးပာ်ဒိၣ်ကစၢ်ယွၤ. မ့ၢ်တၢ်ကတိၤဝဲဒၣ်ပျံၤယွၤအခါန့ၣ် ပျံၤခါန့ၣ် လီၤဆီဒၣ်ပှၤကညီကျိာ်န့ၣ် တၢ်ကတိၤမ့မ့ၢ်ပျံၤခါန့ၣ်ဒီး ကမုာ်ဘၣ်ပှၤဘုလုာ်, ကညီဘုလုာ် ဘၣ်ဒီးမ့ၢ်ပျံၤဘျီန့ၣ် နမၤဘူၣ်တဘူၣ်လၢၤဒၣ်, နဘၣ်လဲၤစံၣ်ကၠီၤစၢၤယံၤလီၤ, နဘၣ်အိၣ်ကၠီၤစၢၤယံၤလီၤ. မ့ၢ်ပျံၤခါန့ၣ်န့ၣ် တဘၣ်ကနၣ်က့ၤအကလုၢ်, တအဲၣ်ဒိးကနၣ်ကလုၢ်ဘၣ်. ဘၣ်ဆၣ်ဒီးမ့မ့ၢ်ယူးယီၣ်ပာ်ကဲအီၤန့ၣ် ယူးယီၣ်ပာ်ကဲအီၤန့ၣ် ဆီၣ်လီၤသးလၢအခီၣ်ထံးမဲာ်ညါန့ၣ် ပထံၣ်လီၤ အဝဲအံၤမ့ၢ်ပှၤလၢမၤစၢၤပှၤလီၤ, အဝဲအံၤမ့ၢ်ပှၤလၢအအဲၣ်ပှၤလီၤ, ပှၤဝဲအံၤမ့ၢ်ပှၤလၢအဆိၣ်ဂ့ၤပှၤလီၤ. ခီန့ၣ် အဲၣ်ဒိးအိၣ်ဘူး အဲၣ်ဒိးကနၣ်ကလုၢ်, ပိာ်အကျဲ, နလဲၤဒ်အဝဲတၢ်သိၣ်တၢ်သီတၢ်မၤလိာ်အသိး, အခီန့ၣ် ယွၤပကစၢ်ဃ့ပှၤလၢ ပတၢ်အိၣ်မူလၢဆိးက့ခါဆၢကတီၢ်ခဲအံၤန့ၣ် ပကဘၣ်ပျံၤအီၤ ဒီးပိာ်အကျဲခဲလၢာ်. ဒီးကစၢ်ယွၤကလုၢ်ကထါလံာ်စီဆှံတဘျုးတီၤလီၤတဲဒၣ် ပမ့ၢ်ပျံၤယွၤန့ၣ် ပအိၣ်ဒီးတၢ်ကူၣ်သ့, တၢ်ကူၣ်သ့ကူၣ်ဘၣ်အခီၣ်ထံး. ပမ့ၢ်ပျံၤယွၤန့ၣ် ပမ့ၢ်ပိာ်အကျဲန့ၣ် ပကဘၣ်ဆိၣ်ဂ့ၤ, ပကအီၣ်တၢ်လၢမၤတၢ်လၢပစု ပကအိၣ်မုာ်ဒီးတၢ်ဂ့ၤတၢ်ဝါကဘၣ်ပှၤတဲဒၣ်. အန့ၣ်ကစၢ်ယွၤအၢၣ်လီၤတၢ်ဒီးပှၤတဘျုးထံ, ပမ့ၢ်ပျံၤအီၤန့ၣ် တဲဒၣ်တၢ်လီၤစှၤတအိၣ်ဘၣ်, အိၣ်လၢတၢ်အါထီၣ်ဂီၢ်လီၤ. ဒီးပစံးဘျုးကစၢ်ယွၤလီၤ, တဘျုးဂၤအါထီၣ်, အဃိန့ၣ်ဒီးပစံးဘျုးကစၢ်ယွၤလီၤ. တဲဒၣ်ဒီးခံထံၣ်တထံၣ်န့ၣ် တဲဒီးဝဲဒၣ်နီၤ အဲၣ်အီၤ ဒီးမၤယွၤနကစၢ်တၢ်လၢသူၣ်က့သးလဲ, ဒီးလၢနသးဒီဖျၢၣ်ညါ. တခါန့ၣ်အဲၣ်အီၤ, ခံခါခါန့ၣ် မၤတၢ်လၢသူၣ်က့သး, မၤတၢ်, မၤတၢ်န့ၣ် တမ့ၢ်ဘၣ် မၤတၢ်လၢသူၣ်က့သးလဲလၢသးဒီဖျၢၣ်ညါ. မ့မ့ၢ်တၢ်မၤယွၤအတၢ်မၤလၢအဲၣ်အီၤ ဒီးမၤအတၢ်မၤလၢသူၣ်က့သးလဲလၢသးဒီဖျၢၣ်ညါန့ၣ်, ပမၤသကိးပျၢ်စဲအတၢ်သးခုကစီၣ်ဒီးပဒီပုၢ်ဝဲၢ်လၢ ကီၢ်ပသံၣ်မၠီမၠး, ကီၢ်ပသံၣ်မၠီမၠးန့ၣ် ယလဲၤဟးဘၣ်လၢအကျါန့ၣ် လွံၢ်ဘျီယဲၢ်ဘျီ ယလဲၤမၤလိန့ၢ်တၢ်လၢအအိၣ်, နံၣ် 2028 န့ၣ် အဝဲသ့ၣ်တၢ်အိၣ်ဖှိၣ်သရၣ်, သရၣ်ဒိၣ်ကီၢ်ခိၣ်ကီၢ်နၢ်သ့ၣ်တဖၣ်ဟဲအိၣ်ယၤ 2018 မ့ၢ်တၢ်ကၠိ, 2018 န့ၣ် ဟဲအိၣ်ယၤ မ့ၢ်န့ၣ် 120 ဂၤ, အဲၣ်လၢပတၢ်အိၣ်ဖှိၣ်ပမၤသကိး ပျၢ်စဲတၢ်သးခုကစီၣ် 5 နံၣ်အတၢ်စံးဘျုးစံးဖှိၣ် အနံၣ်ဝဲန့ၣ်, အန့ၣ်ဟဲအိၣ်ယၤအဂၤ 100 ဘျဲၣ်, ဒီးအဝဲသ့ၣ် အတၢ်မၤကစၢ်ယွၤအတၢ်မၤ ပကွၢ်လၢအတၢ်ဟ့ၣ်လီၤသး တၢ်မၤကစၢ်ယွၤအတၢ်မၤန့ၣ် ဒၣ်လၢ တမ့ၢ်လၢတၢ်ကတိၤလၢတၢ်ဟ့ၣ်လီၤသးဘၣ်ဒၣ်, တၢ်ကတိၤလၢတၢ်ဘျုးလီၤသး, တၢ်ကတိၤဘျုးလီၤသးခါန့ၣ် သံဒီးသံမူဒီးမူလီၤ မၤတဂ့ၤလီၤ အဲၣ်ဒိးတဲဒ်န့ၣ် ဘျုးလီၤသး တဲဒၣ်မ့မ့ၢ်တၢ်ကတိၤလၢ မ့မ့ၢ်လၢ တၢ်ကတိၤလၢဟ့ၣ်လီၤသးန့ၣ် ပကဘၣ်သးဝံၣ်က့ၤတၢ်သးဝံၣ်လၢခံကတၢၢ်န့ၣ်ဒၣ်, ယၤတနီၤ, ဒီးနၤတနီၤ, ပမ့ၢ်သူတၢ်ကတိၤလၢ တၢ်မၤယွၤတၢ်မၤ အဲၣ်ယွၤကစၢ်ဒီးမၤတၢ်မၤလၢသူၣ်ကံၢ်သးလဲ တၢ်ကတိၤလၢဘျုးလီၤသးန့ၣ် နၤခဲလၢာ် ယၤနီတစဲး ခီမ့ၢ်တၢ်ခဲလၢာ်န့ၣ် မ့ၢ်ယွၤတၢ်လီၤ, တၢ်ခဲလၢာ်န့ၣ်မ့ၢ်ယွၤလီၤ. မ့မ့ၢ်စီၤပီလူးခီန့ၣ်တဲဒၣ်, ယစူၢ်က့ၤနာ်က့ၤမတၤမတၤလဲၣ် ယသ့ၣ်ညါ, စီၤပီလူးတဲဒၣ်, ယဂီၢ်န့ၣ် ယမူမ့ၢ်ခရံာ်, ဒီးယသံန့ၣ် မ့ၢ်တၢ်ဘျုးလီၤ. အန့ၣ်အကျိာ်ဒၣ်ဝဲမး, တဂၤဒီးတဂၤအကျိာ်, မ့မ့ၢ်ပဝဲဒၣ်ပကျိာ်ဃီန့ၣ် မ့ၢ်လိာ်ဒ်လဲၣ်ညါ, မ့မ့ၢ်စီၤပ့းတရူးအကျိာ်ဃီန့ၣ် ပမ့ၢ်ကွၢ်ဖဲလူၤကၣ်အဆၢဖးဒိၣ်, လူၤကၣ်အဆၢဖးဒိၣ် 18 န့ၣ်, 18 အဆၢဖိ 28, 29 န့ၣ်, တဲဝဲဒ်အံၤနီၤ, စီၤတဘျီန့ၣ် စီၤပ့းတရူးအဝဲစံးကွၢ် ကစၢ်ယ့ၣ်ၡူးခရံာ်, အစံးကွၢ်ကစၢ်ယ့ၣ်ၡူးခရံာ်န့ၣ် 28 ဝဲဒၣ်, ဒီးစီၤပ့းတရူးစံးဝဲဒၣ်, ကွၢ်ကွၢ်, ပဝဲဒၣ်အံၤ ပဟးသဒၣ် တၢ်ခဲလၢာ်, ဒီးပပိာ်နခံလံ. ခီပညီန့ၣ် အဲၣ်ဒိးစီၤပ့းတရူးအဲၣ်ဒိးတဲ, ပဟးသဒၣ်တၢ်ခဲလၢာ်ဒီးပပိာ်နခံ, ဒ်နကလုၢ်ကထါနတၢ်မၢလိာ်အသိးန့ၣ်လံ. ပမ့ၢ်တဲအဲၣ်ဒိးသံကွၢ်ဝဲ ပကန့ၢ်ဘၣ်က့ၤမနုၤလဲၣ်, အဲၣ်ဒိးတဲန့ၣ်လီၤ. ဒီးကစၢ်ယ့ၣ်ၡူးခရံာ်စံးဆၢအီၤဒ်ဒၣ်, ဒီးအဝဲဒၣ်စံးဘၣ်အီၤ, ယစံးဘၣ်တဲဘၣ်သုတီတီ, ပှၤလၢအဟးသဒၣ်အဟံၣ်အဃီမ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, အပုၢ်အဝဲၢ်မ့ၢ်ဂ့ၤ, အဖိအမါမ့ၢ်ဂ့ၤ, အဖိအလံၤမ့ၢ်ဂ့ၤ, လၢယွၤအဘီအမုၢ်အဃိတဂၤလၢ်လၢ်န့ၣ်, ကန့ၢ်က့ၤဝဲအါန့ၢ်အလီၢ်အါစုလၢအံၤတဃၣ်, ဒီးခဲကိာ်တဃၣ်, ကန့ၢ်ဘၣ်တၢ်မူအထူအယိာ်လီၤ. မ့မ့ၢ်လၢလံာ်စီဆှံမၢ်ကူးအဂီၢ်န့ၣ်ဒၣ်, အိၣ်ဃုာ်ဒီးတၢ်စူၢ်တၢ်နာ်တၢ်ဖှီၣ်, ကအါန့ၢ်က့ၤအလီၢ် 100, အိၣ်ဃုာ်ဒီးတၢ်စူၢ်တၢ်နာ်တၢ်ဖှီၣ်. အဃိန့ၣ် အဝဲန့ၣ် တၢ်စံးဆၢ, ပှၤလၢအအဲၣ်ကစၢ်ယွၤ, ဒီးမၤအတၢ် လၢသူၣ်ကံၢ်သးလဲ ဒီးလၢသးဒီဖျၢၣ်ညါန့ၣ်, တၢ်စံးဆၢလၢအဂီၢ်ကမ့ၢ်ဝဲအံၤလီၤ. ဒီးတၢ်အဒိၣ်ကတၢၢ်န့ၣ် တၢ်မူအထူအယိာ်လီၤ. ဘၣ်မနုၤလဲၣ်န့ၣ် ဟီၣ်ခိၣ်ဒီဘ့ၣ်ညါပမ့ၢ်န့ၢ်ဘၣ်, ပသးသမူမ့ၢ်လီၤမၢ်န့ၣ် အဘျုးတအိၣ်နီတမံၤဘၣ်. အဘျုးတအိၣ်နီတမံၤဘၣ်. ဟီၣ်ခိၣ်ဒီဘ့ၣ်ညါပမ့ၢ်န့ၢ်ဘၣ်, ပသးသမူမ့ၢ်လီၤမၢ်န့ၣ် အဘျုးတအိၣ်နီတမံၤဘၣ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ်တဲဒၣ် န့ၢ်က့ၤအါန့ၢ်အလီၢ်လၢအံၤတဃၣ်, ဒီးခဲကိာ်တဃၣ်ဒၣ်လဲာ်. ကစၢ်ယ့ၣ်ၡူးခရံာ်တဲလီၤဝဲဒၣ်ဖဲ ယိၤဟၣ်အဆၢဖးဒိၣ် 10 အဆၢဖိ 10 န့ၣ်ဒၣ် တၢ်လၢတၢ်ဟုၣ်တၢ်ဘျၣ်န့ၣ် မ့ၢ်တဟုၣ်တၢ်ဒီးမၤသံတၢ်ဘၣ်န့ၣ် တဟဲဘၣ်ဘၣ်. မ့မ့ၢ်ယဲဒၣ်ယဟဲ ဒ်သိးအကန့ၢ်တၢ်မူဒီးန့ၢ်အါအါကလဲာ်ဒီး ယဟဲယဲလီၤ. တၢ်ကတိၤလၢတၢ်မူခါဒုးလီၤတံၢ်လံ, တၢ်မူသးသမူ တၢ်မူလီၤထူလီၤယိာ်, အါအါကလဲာ်ခါဒုးကမ့ၢ်ဒ်သိး ဒ်သိးစံးတဲဒၣ်လီၤ, မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤတဖၣ်တက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်, ခီမ့ၢ်န့ၣ် တၢ်လၢဟီၣ်ခိၣ်ဒ်အကြၢးဒီးပှၤ လၢပကြၢးဒိးန့ၢ်သ့ၣ်တဖၣ်, တၢ်လၢအကြၢးဒီးပှၤဒ်ပကြၢးဒိးန့ၢ်ဘၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲဒၣ် အါအါကလဲာ်ဒီးယဟဲယဲန့ၣ်လီၤ. အန့ၣ်ကစၢ်ယွၤတဲတၢ်လၢ ကစၢ်ယွၤဃ့ပှၤလၢ ပကဘၣ်အဲၣ်ယွၤ ဒီးမၤအတၢ် လၢသူၣ်ကံၢ်သးလဲ ဒီးလၢသးဒီဖျၢၣ်ညါန့ၣ်လီၤ. ဒီးသၢထံၣ်တထံၣ်န့ၣ် လၢအဆၢဖိ 23 န့ၣ် တဲဒၣ်ဒ်အံၤ, ဒ်သိးနကတိၢ်န့ၢ်အတၢ်မၢလိာ်, ဒီးအတၢ်သိၣ်တၢ်သီလၢယမၢလိာ်နၤ, အမ့ၢ်န့ၣ်သၢထံၣ်တထံၣ်န့ၣ် အဲၣ်ဒိးတဲဒၣ်လၢကစၢ်ယွၤဃ့ပှၤ, ဒီးတၢ်ကဂ့ၤထီၣ်, တၢ်ကဒိၣ်ထီၣ်ထီထီၣ်ဒီးလဲၤထီၣ်လဲၤထီ, ပကတဲလၢအပူၤကွံာ်န့ၣ် လဲၤထီၣ်လဲၤထီတ့ၢ်လံ, ဒိၣ်ထီၣ်ထီထီၣ်တ့ၢ်လံ, ဘၣ်ဆၣ်ဒီး ကဂ့ၤန့ၢ်အံၤ, ဒိၣ်ထီၣ်ထီထီၣ်ဂ့ၤန့ၢ်အံၤ, ဂ့ၤန့ၢ်အံၤ, အဃိန့ၣ် ယွၤကစၢ်ဃ့ပှၤလၢ ပကဘၣ်တိၢ်န့ၢ်အတၢ်မၢလိာ် ဒီးအတၢ်သိၣ်တၢ်သီတဖၣ်လီၤ. ကစၢ်ယွၤတဲဝဲလီၤ, ပှၤလၢအတိၢ်န့ၢ်အတၢ်မၢလိာ် ဒီးအတၢ်သိၣ်တၢ်သီန့ၣ် ကစၢ်ယွၤတဲဒၣ်လၢ ကစၢ်ယွၤတဲပှၤလၢ မ်န့ၣ် ဒိလီၤပှၤလၢ ပမ့ၢ်ပှၤကူၣ်သ့, ပှၤကူၣ်ဘၣ်ကူၣ်သ့, ပှၤလၢတတိၢ်န့ၢ်ကစၢ်ယွၤအတၢ်မၢလိာ်ဘၣ်န့ၣ် ကစၢ်ယွၤတဲဒၣ်ကဲပှၤဟးဂီၤဖိ, ပဝဲခိၣ်နၢ်ဒီး ပတဆၢကဲထီၣ်ပှၤဟးဂီၤဖိဘၣ်, ပဆၢကဲထီၣ်ပှၤကူၣ်ဘၣ်ကူၣ်သ့လီၤ. ဒီးကဲထီၣ်ပှၤကူၣ်ဘၣ်ကူၣ်သ့န့ၣ် ပဘၣ်တိၢ်န့ၢ်ကစၢ်ယွၤအတၢ်မၢလိာ် ဒီးအတၢ်သိၣ်တၢ်သီတဖၣ်လီၤ. ပမ့ၢ်ကွၢ်လၢလံာ်စီဆှံယၤကိာ်ဃီန့ၣ် တဲဒၣ်လၢ မ်န့ၣ် အဲၣ်ဒိးတဲဒၣ်လၢပဝဲဒၣ်အံၤန့ၣ် ပမ့ၢ်ပှၤမၤတၢ်အကလုၢ်, တမ့ၢ်ပှၤနၢ်ဟူတၢ်ကလုၢ်ဘၣ်. ပမ့ၢ်ပှၤနၢ်ဟူတၢ်ကလုၢ်န့ၣ် အဆၢအဘျီန့ၣ် အဲၣ်ဒိးတဲဒၣ်ဒိလီၤပှၤဒ် ပှၤသူၣ်ဘီၣ်သးစၢ်ယၤ, ပှၤသူၣ်ဘီၣ်သးစၢ် မုၣ်ကနီၤဖိဖိသၣ်ခွါဖိဝဲယၤန့ၣ် ပှၤတကျါန့ၣ် ကွၢ်မဲာ်ထံကလၤယၤ, ခီန့ၣ် ပှၤတကျါန့ၣ် တဘီၣ်သ့ၣ်ဆးလီၤ တၢ်အိၣ်မူန့ၣ် အသးလံဘၣ်, တကၠိကွၢ် ဟးတကၠိဟဲက့ၤကွၢ်, ဟးတကၠိဟဲက့ၤကွၢ် မ့ၢ်အမ့ၢ်တမ့ၢ်န့ၣ် ကွၢ်ကွၢ်ကွၢ်, မ့မ့ၢ်ပှၤသးပှၢ်ဒ်သိးပဝဲဒၣ်ဒီး သ့ၣ်ဆးလီၤသးလံ ဒ်ဖၣ်န့ၣ်လီၤ. ဘၣ်ဘျီဒီးတလါညါန့ၣ် ကွၢ်မဲာ်ကလၤတဘျီလီၤ, အိၣ်တနွံန့ၣ် ကွၢ်တဘျီအိၣ်, အန့ၣ်လီၤဆီဒၣ်ပှၤသးပှၢ်ဒ်သိးပဝဲဒၣ်မး သ့ၣ်ဆးလီၤသးလံ, အဃိန့ၣ်ဒီး ခီပညီအဲၣ်ဒိးတဲလၢပဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယွၤလံန့ၣ် ကဘၣ်ကဲထီၣ်ပှၤမၤတၢ်အကလုၢ်, တမ့ၢ်ထဲပှၤနၢ်ဟူတၢ်ကလုၢ်ဒီးသးပ့ၤနီၣ်ဝဲဒၣ်ဘၣ်. ပှၤမၤတၢ်အကလုၢ်စံးဒၣ်န့ၣ် အဲၣ်ဒိးတဲဒၣ်လၢ ကစၢ်ယွၤအကလုၢ်ကထါန့ၣ် ကဘၣ်လၢထီၣ်ပှဲၤထီၣ်လၢပတၢ်အိၣ်မူပူၤ, ကဘၣ်လၢထီၣ်ပှဲၤထီၣ်လၢပတၢ်အိၣ်မူပူၤ ဒ်သိး ပှၤသးပှၢ်တၢ်ကတၢၢ်ဝဲဒၣ် ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ, ခီပညီန့ၣ် တၢ်ကတိၤတခါန့ၣ် တဘၣ်မ့ၢ်တၢ်ကတိၤလၢအိၣ်လၢကလံၤကျါသီၣ်ဂီၤကျါတဂ့ၤ, ကဘၣ်မ့ၢ်တၢ်ကတိၤလၢအကဲတၢ်ကတိၤအဒိအတဲာ်တဂ့ၤ, တၢ်ကတိၤတခါန့ၣ် ကဘၣ်မ့ၢ်တၢ်ကတိၤလၢ ကဲ ယၤအံၤန့ၣ် လၢကစၢ်ယွၤအဘျုးအဖှိၣ် လၢကစၢ်ယွၤအကလုၢ်ကထါ ဒ်ကစၢ်ယွၤအတၢ်မၢလိာ်အသိးန့ၣ် အုၣ်သးတဲဘၣ်ပှၤဂၤ ဒုးနဲၣ်ပှၤဂၤသ့, ဒ်လံာ်စီဆှံယၤကိာ်အဆၢဖးဒိၣ် 8 အဆၢဖးဒိၣ် 2 အဆၢဖိ 18 တဲဘၣ်ပှၤအသိး, ခီပညီအဲၣ်ဒိးတဲလၢ ပကဘၣ်ဒုးထံၣ်ပှၤဂၤလၢပတၢ်နာ်, တၢ်နာ်ဝဲ, အဝဲအံၤန့ၣ် ယတၢ်နာ်အဃိ ဒ်သိးတဘျီ ယလဲၤဒုးအိၣ်ထီၣ် border လၢ ပသရၣ်ဝဲလဲၤတုၤလံ လၢကစၢၢ်ဒီခိၣ်တတီၤ, လဲၤဒုးအိၣ်ထီၣ် border လၢကစၢၢ်ဒီခိၣ်တီၤန့ၣ်ဒီး border မ့ၢ်ပဟံးန့ၢ်ပဖိပလံၤလၢကစၢၢ်ခိၣ်ကလိကျါလၢအကၠိတအိၣ်ကီတအိၣ်ဘၣ် ဟဲပာ်ဖှိၣ်သးဖဲန့ၣ်, ဒီးကလဲၤမၤလိတၢ်လၢကၠိ, ဒီး လဲၤမၤလဲၤဒုးအိၣ်ထီၣ်လၢကၠိခါဒီး ယတဲဘၣ်ပှၤ ပကါတအိၣ်ဘၣ်, ပကဆှၢထီၣ်ဟုဘ့ၣ်ဟုသးဒီး ပငါပှၤကါဒီးပှ့ၤဒိၣ်, ဒီးပစ့အိၣ်ဘၣ် ဘၣ်ဟ့ၣ်ပှၤတၢ်ဒီးပှ့ၤဒိၣ်လံဧါ, မၤတဘၣ်ဒီး အါ ယတဲလီၤညီ border ဖိသ့ၣ်တဖၣ်န့ၣ် ယတဲလီၤညီဒ်အံၤ, ကဲ ယကပှ့ၤကါဒံးဒီး, ပှ့ၤကါန့ၣ်ကပှ့ၤဖိဝံၤ, လါဒံးစ့ဘၢၣ်ကပှ့ၤဒီး ဘါထုကဖၣ်, စ့အိၣ်ဘၣ်, ဘါထုကဖၣ်ဘျီန့ၣ်ဒီး ဘါထုကဖၣ်လီၤ, ဘါထုကဖၣ်လဲၤ ဘါထုကဖၣ်က့ၤ ဘါထုကဖၣ်လဲၤ ဘါထုကဖၣ်က့ၤဘျီ, ပှၤဘါထုကဖၣ်အိၣ်ဧါ, ယၤယဘါထုကဖၣ်ယဲ, ဒံးစ့ဘၢၣ်လါ ဒံးစ့ဘၢၣ်လါ တုၤလံဒီး တန့ၢ်ကါ စ့တအိၣ်, ကါဃီဒီးဒိၣ်ဒိၣ်ဘၣ်ကစၢ်, တအိၣ်ဒီး ယတဲညီကစၢ်ယွၤ, ကစၢ်ယွၤ ဖဲလီၤပတဲနၤ ဒံးစ့ဘၢၣ်လါဒီး ပကပှ့ၤကါဒီး ပတန့ၢ်ဘၣ်ဒီး မၤလဲၤမၤက့ၤတဂၤဟူဘၣ်ဒၣ်, ဒီးဖဲယတဲလၢဟးဟုၣ်ဘၣ်တၢ်ဒီးဆိကမိၣ်က့ၤ, ယဆိကမိၣ်တဂၤ တနံၤန့ၣ်တဂၤန့ၣ် ဒီးဘါထုကဖၣ်မ့ၢ်န့ၣ်မၤတဘၣ်လၢၤဒီး, ဘျီန့ၣ်နံၤန့ၣ်တဂၤ ဘျီန့ၣ်ဒီး ယဆိကမိၣ်ကစၢ်ယွၤကနံၤန့ၣ်နီၤ, ဘၣ်မနုၤလဲၣ်န့ၣ် ပကလဲၤဟုၣ်ဘၣ်ကါဒီး ပမိၢ်ကါတသ့ မိၢ်ကါတသ့လီၤန့ၣ်ဒီး မ့ၢ်န့ၣ် ပှၤလၢအမိၢ်ကါသ့န့ၣ် လၢပကတဲလၢမိၢ်ကါသ့ လၢပှၤလၢအပိာ်ကျဲလိၤလိၤဘၣ်ဘၣ် လၢအတၢ်လူၤနုာ်လီၤဘၣ်ယါန့ၣ် နကွၢ်အီၤတန့ၢ်ဘၣ် ဟးဟုၣ်ဘၣ်တၢ်န့ၣ်, မ့မ့ၢ်လၢပှၤတၢ်တလိၤဘၣ်ဖးယါဒီး လူၤက့ၣ်တၢ်ယဲၢ်ဖးယါဒီး နမ့ၢ်ကွဲဒီးကန့ၢ် ဘၣ်ဆၣ်ဒီး ပတကဲဃုာ်ဒီးယဲၢ်ဘၣ် ဆိကမိၣ်တဂၤဒီးလီနံၤတဂၤ, ဒီးလီနံၤတဂၤဘျီန့ၣ်ဒီး ယလဲၤထီၣ်တၢ်မၤလိ ယဆိကမိၣ်သးတၢ်လီၢ်ဖဲ ပှၤကနၢ်ဟူဘၣ်သရၣ်ဒိၣ်စိၤဆါ, လဲၤထီၣ်တၢ်မၤလိလဲၤဒုၣ်တၢ်အီၣ်လၢတၢ်လီၢ် ဒုၣ်တၢ်အီၣ်န့ၣ် ယဘါထုကဖၣ်လၢကါလီၤ. ယၤန့ၣ် ဘၣ်ထွဲဘၣ်လၢကါလီၤ ကသံၣ်ဘၣ်ကါတဆိလီၤ. ဝံၤလီၤန့ၣ်ဒီး သရၣ်ဒိၣ်စီၤကၠါတဲဒၣ် သးကဆါကါတဆိတဲဒၣ် သးကါတဆိ သးကတဲထီၣ်ဟံၣ် သးကဘှီထီၣ်ဟံၣ် သးကလိၣ်ဘၣ်ကါတဆိ သးကဆါခံကလီဒီးတကလး. ယတဲသရၣ်ဟ့ၣ်လီၤယၤယဒီး ယကပှ့ၤယဒီး ဒီးပှၤတရၣ် ပှၤတရၣ် ဒီးဖဲတဲကပှ့ၤခါန့ၣ်ဒီး ယဟးက့ၤ အဝဲက့ၤ ဒီးအဝဲမ့ၢ်တဲမ့ၢ်မၢယလဲၤမၤန့ၢ်ကါန့ၣ် ယလဲၤမၤဒ်ယမီကါတဘၣ်. ယက့ၤတုၤလၢဟံၣ်လီၤန့ၣ် ယတဲဘၣ်ယပုၢ်ဒီးတီခိၣ်ဖိဒီး ယတဲအီၤလဲၣ် လဲၤမၤန့ၢ်ကါ လဲၤမၤန့ၢ်ကါ ယဟ့ၣ်အီၤစ့ခံကျါ. ဒီးတုၤလၢသရၣ်ဒိၣ်စီၤကၠါတဲယၤ သရၣ် ပကဆါနကါဒီးခံကလီတကလးညါဒီး တဲဒၣ်ခဲအံၤဒီး နဟ့ၣ်ပှၤခံကလးန့ၣ်ဒၣ်. ယတဲအီၤသရၣ် တဲအါထီၣ်တဂ့ၤဒီး တဲအါထီၣ်တဂ့ၤ ဟ့ၣ်လီၤဃီယဒီး တုၤမ့ၢ်ယတဲဒ်န့ၣ်ဘျီဒီး တၢ်ဝဲသ့ၣ်ညါပှၤဟ့ၣ်မး ပမၤတကိးဒၣ်မး အဝဲဒၣ်ဒီး ပတဲယတတဲအါထီၣ်ဟ့ၣ်လီၤဒီး ယတဲအီၤဆၢကတီၢ်ဘၣ်န့ၣ် ကဟဲလီၤဒီး ကိးသူၣ်ကိးသးတဂ့ၤ. ဒီးယစံးဘျုးကစၢ်ယွၤလၢ အဝဲဒၣ်ဟ့ၣ်လီၤဝဲဒၣ် တမၤက့ၣ်နၤယွၤ ဟ့ၣ်လီၤဝဲဒၣ်ဒီးလၢခံကတၢၢ်ဒီး ကစၢ်ယွၤအဘျုးဖှိၣ်နမၤယဲန့ၣ်ဘၣ်သၢကစၢ်ယွၤမၤဘၣ် တၢ်လၢယအဲၣ်ဒိးတဲန့ၣ် ခီပညီန့ၣ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီဒ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီအသိးန့ၣ် အကဘၣ်အိၣ်ဖျါထီၣ်လၢပတၢ်အိၣ်မူ ခီဖျိလၢပတိၢ်န့ၢ်အတၢ်မၢလိာ် ဒီးအတၢ်သိၣ်တၢ်သီတဖၣ် ဒ်လံာ်စီဆှံဘၣ်ဒုးန့ၣ် ဒီးပအုၣ်ပသးမး အဲၣ်ဒိးတဲန့ၣ် လၢတၢ်န့ၣ်အဃိန့ၣ်ဒီး ပစံးဘျုးကစၢ်ယွၤနီၤ. တနံၤညါအံၤ ကစၢ်ယွၤကလုၢ်ကထါလၢကတိၤတၢ်ဒီးပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤလၢ မ့ၢ်န့ၣ် ဒ်သိးလၢ တၢ်ကဂ့ၤထီၣ် ဂ့ၤထီၣ် ဂ့ၤန့ၢ်အံၤ ကျၢၤန့ၢ်အံၤန့ၣ် ကစၢ်ယွၤကလုၢ်ကထါဃ့တၢ်ဒီးပှၤလၢတၢ်တခါန့ၣ် ပကဘၣ်ပျံၤအီၤ ဒီးပိာ်အကျဲခဲလၢာ် တမ့ၢ်ထဲတဖှံတဝါဘၣ်. ခံခါခါန့ၣ် ပဘၣ်အဲၣ်အီၤ ဒီးမၤအတၢ်လၢသူၣ်ကံၢ်သးလဲ, ဒီးသၢခါခါန့ၣ် ပဘၣ်တိၢ်န့ၢ်အတၢ်မၢလိာ် ဒီးအတၢ်သိၣ်တၢ်သီတဖၣ်. ယဲယနၢ်ပၢၢ်တၢ်လၢ ဒ်ယနီၢ်ကစၢ်ဒၣ်ယဲ ပမ့ၢ်တဲလၢအခီၣ်ထံး ပကတဲလၢတၢ်တအိၣ်နီတမံၤဘၣ် ယတဲသ့လီၤ. ခဲအံၤန့ၣ် ပမ့ၢ်ကယၤတၢ်ဝဲအိၣ်ကိးမံၤဘၣ်န့ၣ် ယမါအိၣ် ယဖိအိၣ် အိၣ်ဟံၣ်အိၣ်, မ့မ့ၢ်ကါဒီးခဲအံၤတအိၣ်လံဘၣ်, ကါဒီးခဲအံၤတအိၣ်လံဘၣ်. ယနၢ်ပၢၢ်တၢ်လၢက့ၤန့ၣ် အိၣ်လီၤ, တမ့ၢ်တၢ်ကီတၢ်ခဲဘၣ်. ပဒီပုၢ်ဝဲၢ်မ့ၢ်လဲၤအိၣ်ယၤန့ၣ် ဖိအိၣ်ယၤလဲၤအိၣ်န့ၣ်လီၤ. ယနၢ်ပၢၢ်တၢ်ဒ်န့ၣ် ပမ့ၢ်တဲလၢ ယဒိးန့ၢ်ဘၣ်တၢ်ဘျုးတၢ်ဖှိၣ်ဒ်မံၤ, ဒီးလၢခံကတၢၢ် ယကဒိးန့ၢ်ဘၣ်တၢ်မူအထူအယိာ်န့ၣ် ပှဲၤပှဲၤလီၤ. အဃိန့ၣ် ဒ်န့ၣ်ယဒိးန့ၢ်ဘၣ်သ့အသိးန့ၣ်ဒီး ယနၢ်ပၢၢ်တၢ်လၢ တၢ်သၢထံၣ်ဝဲအံၤ မ့ၢ်အိၣ်မူလၢပပူၤ မ့ၢ်အိၣ်မူထွဲမၤထွဲန့ၣ် ပတၢ်အိၣ်မူအိၣ်မူလၢဟီၣ်ခိၣ်ချၢဂၤန့ၣ် တအိၣ်လၢပလီၢ်ခံ ခံခါတခါန့ၣ် ဒ်ကစၢ်ယွၤကလုၢ်ကထါဒၣ် ပကဖျိးစိဒၣ်လဲာ်, ဖျိးစိဒၣ်လဲာ်. လီၤဆီဒၣ်ပဖိမုၣ်ဖိခွါဘၣ်ညါန့ၣ် ပဘါထုကဖၣ်လၢအဂီၢ်လၢ အဝဲဒၣ်ကမ့ၢ်သရၣ်သမါ ကမ့ၢ်ပှၤကူၣ်ဘၣ်ကူၣ်သ့ ကမ့ၢ်ပှၤထူးပှၤတီၤ ကကဲထီၣ်ပှၤခိၣ်ပှၤနၢ် ကဲဘျုးလၢကစၢ်ယွၤအဘီအမုၢ်အဂီၢ်ဒၣ်လဲာ်, အန့ၣ်ပဖျိးစိဒၣ်လဲာ်. ဒီးဒ်န့ၣ်ခါန့ၣ် ပတၢ်အိၣ်မူလၢခံကတၢၢ်ပကစံးဒ်စီၤဒၤဝံးစံးဝဲလီၤ. တုၤယလဲၤလၢတၢ်သံဒုးကစၢၢ်ကဆူးဝဲဒၣ်န့ၣ် ယတပျံၤဘၣ်တၢ်အၢဘၣ်, တပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ နအိၣ်ဒီးယၤ နီၣ်ထိးဘိဒီးနီၣ်ထိးဘိန့ၣ် မၤမုာ်ထီၣ်က့ၤယၤ. ပတၢ်အိၣ်မူလၢသူၣ်က့သးပှၢ်ဆၢကတီၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ် မ့မ့ၢ်ပကစံး တၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယထံစိၤဒၣ်ယၤလီၤ. ဒီးလၢခံကတၢၢ်န့ၣ် ပအိၣ်ဘၣ်လၢကစၢ်ယွၤအဟံၣ်လီၤစိၤလီၤထီလီၤ. အဝဲန့ၣ်မ့ၢ်ဒၣ် ကစၢ်ယွၤကလုၢ်ကထါဘူၣ်ကိၢ်ဖိလၢပဂီၢ်တနံၤညါအံၤ မ်ကစၢ်ယွၤကဆိၣ်ဂ့ၤ မၤမူထီၣ် ဒီးလၢထီၣ်ပှဲၤထီၣ်လၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုးဒိၣ်မးနီၤ. မဲာ် ဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. ပၢ်ကစၢ်, ဖိကစၢ်, သးစီဆှံကစၢ်, ယွၤသၢဂၤတဂၤဃီ, လၢပှဲၤဒီးတၢ်အဲၣ်တၢ်သးကညီၤ, လၢပှဲၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအါဒီးတၢ်စိတၢ်ကမီၤန့ၣ်, လီၤဘၣ်လၢကစၢ်ယွၤပှၤဂီၢ်မုၢ်အလိၤ, လီၤဆီဒၣ်တၢ်အိၣ်ဖှိၣ်စံယိၣ်လဝဲအံၤန့ၣ်, စးထီၣ်လၢတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်သူၣ်က့သးပှၢ်, တၢ်အိၣ်ဖှိၣ်ဖိ ပိာ်မုၣ်ကရၢ ကျဲးစၢးကရၢ ဒီးအိၣ်ဘှံးနံၤတၢ်မၤလိကိးနီၢ်ဒဲးလိၤတုၤဆူညါ အစိၤစိၤဃၣ်ဃၣ် လၢလၢပှဲၤပှဲၤန့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. မ့ၢ်ပှၤကဒိတၢ်ဂီၤ အတၢ်လၢပချ့မး ပှၤဒီဖှဲးလၢယဟဲလီၤဒီးပတလၢၤတဝဲ. မၤလီၤတၢ်တစဲးဖိဒီး, Okay, bye bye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 .